Welcome to Saw Karen Storybook. ကဲ, ကဲ ဂီၤနံၤဟါနၤလၢအဂ့ၤကိးဂၤဒဲး, ဒီးဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်, လံၤသ့ၣ်ပှီၤသ့ၣ်, ဒီးဒီပုၢ်ဒီဝဲၢ်ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးအသီတဘျီကဒီးလံ, ဒီး SK Karen Story န့ၣ်, နီၢ်ယလီၤမၢ်တၢ်ဟုၣ်သုဒု, ထီၣ်ဘးလၢတဒီနွံညါအဃိဒီးဝံသးစူၤလီၤနီၤ ခီဖျိလၢတချုးတဒါဘၣ်အဃိ, အဃိန့ၣ်ဒီး တကတီၢ်အံၤန့ၣ် ယဟဲက့ၤန့ၣ် ယကတဲပျးန့ၢ်ကဒီးသုဘၣ်ဃးလၢမိၤဆိဖးဒိၣ်ဖးဘံၣ်ခိၣ် အတၢ်လဲၤကျဲအဂ့ၢ်အကျိၤ, အကူာ်န့ၣ် 16 ကူာ်, တၢ် 16 ကူာ်အံၤန့ၣ် ကမၤဝဲသးဒ်လဲၣ်နီၤ ပတမၤယံာ်မၤနီၢ်တဲထီတရၤလၢၤဘၣ်. ဒီးတၢ်ပိာ်တၢ်တဲလၢအဂုၤအဂၤမ့ၢ်အိၣ်န့ၣ် ပကတဲအီၤလၢပူဖိမ့ၢ်ကတၢၢ်မး, ဒီးပကလဲၤလၢဖးဘံၣ်ခိၣ် အကူာ် 16 ကူာ်န့ၣ်လီၤ. ပှၤတဘျီန့ၣ် နတၢ်တဲဝဲမိၤဆိဖးဒိၣ်ဖးဘံၣ်ခိၣ်န့ၣ် ပှၤဖးပျဲၢ်န့ၣ်ထီၣ်မံကဒီးဝဲလၢသ့ၣ်ခံန့ၣ် နတၢ်မံ မံဝဲတုၤလၢမုၢ်ဝါတၢ်တနါန့ၣ် ဘၣ်ဃးလၢတၢ်အၢတၢ်သီတၢ်ကီတၢ်ခဲဒုး အတမၤတံာ်တာ်အီၤနီတမံၤက့ဘၣ်အဃိန့ၣ် အဝဲမံဝဲဘျဲမံနၤ, ဒီးတုၤလၢဂီၤခီတဘျီန့ၣ် ဖးပျဲၢ်ဂၢၢ်ထီၣ်န့ၣ် ပှၤဝဲဘီလိၤဘီယီၢ်ဘီကိာ်ဘိဘီစုဘီခီၣ်ဝံၤန့ၣ် ဟဲက့ၤလီၤဝဲလၢသ့ၣ်ခီၣ်ထံးန့ၣ် ဟဲက့ၤပှၤပာ်လဲၤဃုန့ၢ်ဝဲသ့ၣ်မုၣ်ဖိဖဲန့ၣ်ခံဒ့သၢဒ့, တဘျီန့ၣ် ပှၤဖးပျဲၢ်န့ၣ် မၤအီၣ်မၤအီဖီၣ်အီၤတ့အီၤဒၣ်လံ, နအီၣ်က့ၤဝဲဒၣ်ဒီးဘၣ်ဃးလၢအတၢ်အုၣ်ညၣ်ဃ့သ့ၣ်, နီၢ်ဒ့ၣ်ဖိညၣ်ဖိန့ၣ်အတၢ်အိၣ်ဒံး ပှၤတဘျီန့ၣ် အဝဲတချုးလၢနီၢ်အီၣ်မ့ၤအီထံဒံးဘၣ်န့ၣ် ဖးပျဲၢ်တီၣ်ထီၣ်ဝဲတၢ်ခိၣ်တၢ်နၢ်ဘၣ်ဃးလၢခူကစၢ်ကီၢ်ကစၢ်ဖဲန့ၣ်တဂၤန့ၣ်, နဝဲစံးဘျုးစံးဖှိၣ်ဝဲလၢဒီဒီတနၤညါန့ၣ်, ဒီးမံဘၣ်ဝဲလၢဘျဲ, အီၣ်ဘၣ်ဝဲလၢဝံၣ်, အဃိန့ၣ်ဒီးတၢ်တုၤလၢအီၣ်မ့ၤအီထံဝံၤန့ၣ်, မိၤဆိဖးဒိၣ်ဖးဘံၣ်ခိၣ်န့ၣ် ပှၤဆိကမိၣ်တၢ်တပျၢ်ဖိန့ၣ် ဖးပျဲၢ်ဆိကမိၣ်ဝဲလၢအသးပူၤ နယဟဲလီၤလၢတၢ်လီၢ်တၢ်ကျဲဝဲအပူၤဒုး, ဘၣ်ဃးလၢခူကစၢ်ကီၢ်ကစၢ်ဖဲတဂၤအံၤ, တမၤစိာ်ပ့ၤပိာ်ယၤတၢ်နီတမံၤဘၣ်. ဘၣ်ဆၣ်သနာ်က့န့ၣ် ဟ့ၣ်ပလီၢ်ယၤဘၣ်ဃးလၢ ကစၢၢ်လူၢ်ပျိၢ်ခိၣ်လၢကစၢၢ်ဖးထီဒီး, နဒီးတၢ်အၢတၢ်သီဒုးဟဲလီၤဂဲၤမၤယၤဖဲန့ၣ် တၢ်တဘျီဘျီခံဘျီဒုးဧါ, စကီၤဘၣ်ကဲလဲၣ်နၤ, ဘၣ်လဲၤလၢသု ဖးပျဲၢ်ဆိကမိၣ်တၢ်တၢ်န့ၣ်တဘျီဃီဝံၤန့ၣ်, လီၤဂာ်မးဒ်သိးလၢခူကစၢ်ကီၢ်ကစၢ်တဂၤန့ၣ် အတၢ်သ့ၣ်ညါဝဲန့ၣ်, တဘျီန့ၣ်ကလံၤန့ၣ် အတၢ်ဟဲတဲလီၤညါမးကသုကသုနၤ, ဖးဘံၣ်ခိၣ်သ့ၣ်ညါဝဲအဆၢလံ, ဘၣ်ဒီးခူကစၢ်ကီၢ်ကစၢ်တဂၤဒုး, သ့ၣ်ညါဝဲလၢအယၤအံၤယကမၤနၢၤတၢ်မုၢ် နတမံၤဂ့ၤတမံၤဂ့ၤ, ကကလွဲလီၤ, ဖးပျဲၢ်ဝံထီၣ်ဝဲကျိဖိဝၣ်ဖိထၢၣ်ဖိမီၢ်ဖိန့ၣ်, ဒီးအဒဲဖိတဖျၢၣ်န့ၣ် တၢ်တဲဝဲဒၣ်ဝဲတၢ်ကလၢၤတၢ်န့ၣ်, ပာ်လီၤဝဲသးဒုးမ့ၢ်ကလဲၤပှဲၤနံၤပှဲၤသီတဲလီၤတံၢ်တသ့ဘၣ်အဃိန့ၣ် အဝဲထီၣ်ဃိလီၤမၤလီၤဝဲ, နီၢ်ဃိက့ၤမူမူနီၢ်နီၢ်န့ၣ်, နမၤဟးဂူာ်မၤဟးဂီၤဝဲန့ၣ် တမ့ၢ်လၢကွံာ်နါကၠိဝဲက့ဘၣ် ပာ်ဝဲလၢအလီၢ်အကျဲမုၢ်မုၢ်နီၢ် ဒ်သိးလၢသ့ၣ်န့ၣ်ဃဲၤလီၤက့ၤဝဲ, နီၢ်အလီၢ်မံလီၢ်ဒါန့ၣ်ဃဲၤလီၤက့ၤဝံၤန့ၣ်, ပာ်ပူၤဝဲဖဲန့ၣ်သ့ၣ်ခီၣ်ထံးဖဲန့ၣ်တပူၤဖိ, ဝံၤန့ၣ်, ဖးပျဲၢ်န့ၣ်တၢ်နးဆှၢကဒီးဝဲသ့ၣ်တခိၣ်န့ၣ် ဝးဝဲဒၣ်သၢဝီ, ရူဒီးဝဲတၢ်အူတၢ်ပီဘၣ်ဒီးဃဲၤလီၤက့ၤဝဲလၢအသု ဝံၤန့ၣ်, မိၤဆိဖးဒိၣ်ဖးဘံၣ်ခိၣ်န့ၣ် လဲၤထီၣ်ဝဲလၢတၢ်လူၢ်ပျိၢ်ခိၣ်တဖၣ်န့ၣ်, နဖးပျဲၢ်လဲၤ လဲၤလဲၤလဲၤဖဲန့ၣ်တၢ်ကတ့ၢ်တၢ်ဖဲန့ၣ်တနၣ်ရံၣ်ဘျဲၣ်ဘျဲၣ် 2 နၣ်ရံၣ်အတီၢ်မုၢ်န့ၣ်, ကွၢ်ထီၣ်ဝဲလၢတၢ်မဲာ်ညါန့ၣ် ပှၤဘၣ်ထီၣ်ကစၢၢ်ပျိၢ်ခိၣ် တၢ်တဲဝဲကစၢၢ်တဖျၢၣ်န့ၣ် ဘံယၤတဘံယၤန့ၣ် အတလီၤဆီဒီးပှၤထီၣ်ကွဲၤပျ့ၤကစၢၢ်ယံၤဘၣ်. တၢ်လၢကွဲၤပျ့ၤကစၢၢ်, ကွဲၤပျ့ၤကစၢၢ်န့ၣ် မ့ၢ်ပှၤနၢ်ဟူဘၣ်တဘျီယဲၢ်သ့ၣ်ညါဘၣ်. နမ့ၢ်နၢ်ဟူဒ် လဲၤဒီးကွၢ်, နဘၣ်ထီၣ်တၢ်ဘံကျၢၤ, နီၢ်ကစၢၢ်ကွဲၤပျ့ၤကစၢၢ်န့ၣ် တဖုဘၣ်, တၢ်လီၢ်ဝဲန့ၣ်အိၣ်တုၤလၢမုၢ်ဆါတနံၤလီၤ. ပှၤဖးဘံၣ်ခိၣ်ကွၢ်ထီၣ်ဝဲ ကစၢၢ်တဖျၢၣ်ဒ်မ့ၢ်နကဆံးထီဆံးဘံလဲၣ်န့ၣ်, ဖးဘံၣ်ခိၣ်ခးချ့ထီၣ်သးလၢဘၣ်ဘၣ်န့ၣ် ဖးပျဲၢ်လဲၤညါမး ဖြးဖြးထီၣ်ညါမးကစၢၢ်န့ၣ် အမ့ၢ်ဘၣ်ဃးလၢဘၣ်ဒီးပှၤမုၢ်ဆ့ၣ်မုၢ်ဂီၤဒ် ထီၣ်ဝဲဒ်ကဘၣ်လၢတဘျုးလၢအနံၤတဘျုးလၢအသီညါ, ဖးဘံၣ်ခိၣ်လၢ်ဖဲန့ၣ်တနံၤမုၢ်ကျဲန့ၣ် တုၤမးလၢတၢ်လူၢ်ပျိၢ်ခိၣ်န့ၣ်, တုၤလၢကစၢၢ်လူၢ်ပျိၢ်ခိၣ်န့ၣ် ဖးပျဲၢ်ကွၢ်ဒီးယၤခီယၤခီ လါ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  သံသူၣ်က့ၤဧၢ, ကစၢၢ်တဖျၢၣ်ဒ်တၢ်အၢ, ကွၢ်ဒီးတၢ်လၢ လၢ်ဒ်လိၣ်ဖုလီၤဘၣ်, ဖးအၢလီၤဒ်က့ၤဒီးလၢလွံၢ်ပျၢ်တထါတဘျီဃီဒီး နဖးဘံၣ်ခိၣ်န့ၣ် ကွၢ်ဒီးယၤခီယၤခီနၤဒီးကွၢ်ဝဲပှၤ, နတၢ်လဲၤတၢ်ထီကဒီးက့ၤ, နကစၢၢ်တဖျၢၣ်န့ၣ် တၢ်တဲဝဲကစၢၢ်ဖးဒိၣ် မိၤဆိဖးဒိၣ်ဖးဘံၣ်ခိၣ်ကွၢ်တၢ်ဖဲန့ၣ်တဘျီဖိဒီး, လၢလီၢ်ခံန့ၣ် တၢ်ကလုၢ်သီၣ်တခါနၤဧၢနၤ, ဝဲဖိဒိၣ်, ဝဲဖိဒိၣ်, ဖးပျဲၢ်ဃာ်လီၤလီၢ်ခံဒီး အဝဲထံၣ်လၢ ဖါတံၢ်ဂၤနၤဧၢ, နဖါတံၢ်ဂၤဒုးကဘၣ်လၢ 50 ဘျဲၣ်ဘျဲၣ်လံ. အမိၤဆိဖးဒိၣ်ဖးဘံၣ်ခိၣ်ကွၢ်လီၢ်ခံထံၣ်လၢဖါတံၢ်ဂၤန့ၣ် ဖါတံၢ်ဂၤန့ၣ်တၢ်ကိးနၤဧၢ, ဒီးအဝဲကွၢ်ဝဲအပှၤတဂၤအံၤဖဲလဲၣ်နၤ ဟဲကိးမးနၤ, တဘျီန့ၣ် ဖးဘံၣ်ခိၣ်တဲအီၤဧၢ မၤလီၤတၢ်တဲအီၤဖါတံၢ်, ပှၤအံၤ တၢ်တဲအီၤဖိဒိၣ်, နဟဲတုၤမးလၢတၢ်လီၢ်တၢ်ကျဲလံဒီး မ့ၢ်နကလဲၤကက့ၤဖဲလဲၣ် တၢ်တဲအီၤဖိဒိၣ်, ပှၤကိးမံၤကိးသၣ်နၤဒ်လဲၣ် နကလဲၤကက့ၤပလီၢ်, တၢ်ဝဲလၢခံလၢပျၢၤထံၣ်ပှၤကူပှၤကညီဟဲနီတဘျီဒီး, ဘျီဒီး မ့ၢ်လၢဖးဘံၣ်ခိၣ်တၢ်တဲအီၤ ဖါတံၢ် ယဲဒၣ်အံၤ ယတယၤတဘၣ်ဘၣ်, ယလဲၤတုၤဖဲန့ၣ် ယအိၣ်ဖဲန့ၣ် ယလဲၤတုၤဖဲန့ၣ် ယမံဖဲန့ၣ် ယလဲၤတုၤဖဲန့ၣ် ယအီၣ်ဖဲန့ၣ်လီၤ, ယဲဒၣ်အံၤန့ၣ်, အီ ဒီးဖိဒိၣ် ပှ့ၤတမံၤဂ့ၤတမံၤဂ့ၤ, နဟဲထီၣ်မၤတုၤလၢတၢ်လူၢ်ပျိၢ်ခိလံန့ၣ် တၢ်တဲအီၤဖိဒိၣ်ဧၢ, ပှၤဖါတံၢ်ဒုးဘၣ်တူၢ်လိာ်ခီၣ်ဆၢနၤ နကဘၣ်လဲၤလၢဖါတံၢ်ဟံၣ်ဖါတံၢ်ဃီ, နဟဲဘၣ်လၢဖါတံၢ်တၢ်ဟံၣ်လ့ပူၤဃီလ့ပူၤလၢပရၢပဒါယၤဒုး နဖါတံၢ်ဒုးကဘၣ်တူၢ်လိာ်ခီၣ်ဆၢနၤ တၢ်တဲအီၤဖိဒိၣ်, ကဲ, တလိၣ်ဘၣ်ဆိကမိၣ်ဆိကမးဘၣ် တၢ်တဲအီၤဝဲဒၣ်မ့ၢ်ဒၣ်ပှၤကူပှၤကညီဖိလီၤ ပှၤဒ်သိးနသုက့ၤလီၤ ဒ်သိးပှၤဒူလၢၢ်ခိၣ်ဖိလီၤ တၢ်တဲအီၤဖိဒိၣ်, ဘၣ်ဆၣ်သနာ်က့ဒီးလၢတၢ်သူတၢ်ပိၤတကပၤမး ပှၤဒီးမိၤဆိဖးဒိၣ်ဖးဘံၣ်ခိၣ်န့ၣ် ကွၢ်ဝဲဖါတံၢ်ဂၤဒုး နဘၣ်ဃးလၢအတၢ်အိၣ်ထီအိၣ်လီၤ, အတၢ်ပီးတၢ်တဲနၢဝဲလၢအကၠိန့ၣ်, ဂၤဒ်သိးဒီးပှၤကူပှၤကညီနၤဧၢ, ဘၣ်ဆၣ်သနာ်က့န့ၣ် ဖးဘံၣ်ခိၣ်န့ၣ်ကဲဝဲပှၤကညီတဂၤလၢတၢ်လဲၤခီဖျိအါ, ဘၣ်ဃးလၢတၢ်ကပလၢၢ်သဲကၢ်အီၤန့ၣ်, တၢ်လံၣ်တၢ်လီတၢ်လီတၢ်ဝ့ၤတန့ၢ်ဘၣ်နၤဧၢ, ဒီးဖးဘံၣ်ခိၣ်တဲအီၤသ့ၣ်ညါဖါတံၢ်, မ့ၢ်ဘၣ်လဲၤအိၣ်ဘှံးအိၣ်သါလၢနဟံၣ်နဃီဒီးလဲၤသ့လီၤမုၢ် တၢ်တဲအီၤဖိဒိၣ်, လွဲတခီလွဲတခီ, အဝဲပျးထီၣ်ဖါတံၢ်ဂၤန့ၣ်အခံန့ၣ်, နဒီးက့ၤဝဲဖဲန့ၣ်တကုာ်ဖိလီၤဒီး, ပှၤတိဝဲလၢတပီၢ်ဖဲန့ၣ်တတီၤနၤ တဘျီန့ၣ်ဖးဘံၣ်ခိၣ်ပှၤဖီၣ်လီၤဖဲန့ၣ်, ဝံတံၢ် ဝံသးစူၤအိၣ်ဃီတကဲ အိၣ်ဃီတကဲ ဘၣ်မနုၤလီၤဖိဒိၣ်, ပှၤဒ်ဝံသးစူၤလီၤနၤ ပှၤတၢ်မိၣ်လဲၤထုးထုးပသံသးလၢတၢ်လီၢ်ခံတထံၣ် ပှၤယဟၢဖၢဆါ ယဂၢၢ်ဒီးမိၢ်အီၤဒုး, နယအီၣ်မိၢ်ဂ့ၤတိၢ်တၢ်တဲအီၤဖါတံၢ်, ပှၤယအီၣ်မိၢ်ဂ့ၤတိၢ်တၢ်အုၣ်ညၣ်ဃ့ဒီးဒံးဖိညၣ်ဖိတရၢန့ၣ်, ဟ့ၣ်လဲၤထီၣ်တၢ်လီၢ်က့ၤနီၢ်ထံနီၢ်ဝံသးစူၤလီၤ, တၢ်တဲအီၤဖိဒိၣ်သ့ၣ်ညါ, ကွၢ်နၤန့ၣ်, တဘျီန့ၣ်မိၤဆိဖးဒိၣ်န့ၣ်, အဝဲလဲၤဃီဖဲန့ၣ်တပီၢ်ခးလၢ်ဖဲန့ၣ်တတီၤန့ၣ်, လဲၤဃီန့ၣ်ဖါတံၢ်အီၤန့ၣ်အိၣ်ခိးတၢ်ဖဲန့ၣ်, တဘျီန့ၣ်ဖးဘံၣ်ခိၣ်န့ၣ်, တုၤလၢလဲၤဃီတုၤန့ၣ်ပှၤ, နမ့ၢ်လဲၤမၤမလဲၣ်လဲၤမၤမလီၤသ့ၣ်ညါဘၣ်, တဘျီဖိန့ၣ်, ဖါတံၢ်အီၤန့ၣ်ခိးဒီးဒ်န့ၣ်, ဖးဘံၣ်ခိၣ်န့ၣ်တဲဝဲဟဲက့ၤထီၣ်နၤ, ဖးဘံၣ်ခိၣ်ဟဲက့ၤထီၣ်န့ၣ်, အမဲာ်န့ၣ်နံၤကမှံကမှံနၤ, ပှၤတဘျီန့ၣ်ဒီးဖူလဲၤလီၤဒၣ်ဟၢဖၢဖျၢၣ်နၤ, ဖါတံၢ်အီၤန့ၣ်ကွၢ်ဝဲဟု, တၢ်တဲအီၤဒီးပလီၢ်ဖိဒိၣ်, ပှၤထံဆါလံယၤတဲ ခုၣ်လီၤကဘၣ်လီၤတစဲးဖိဧါ, ဖှံလီၤတစဲးဖိဧါ, ဖါတံၢ်, ဖှံလီၤဖးဒိၣ်လံ ဖှံလီၤဖးဒိၣ်လံကဲ, ဘျိၣ်တခီ, ဖးဘံၣ်ခိၣ်န့ၣ် ပျၢ်လီၤကဒီးဖါတံၢ်အီၤန့ၣ်အခံန့ၣ်, ပှၤ, နဝဲပာ်ပဲာ်က့ၤ, က့ၤ, က့ၤက့ၤဖဲန့ၣ်တၢ်ကတ့ၢ်တၢ်ဖးယံာ်ဖိညါယံာ်နၤဧၢ, တဘျီန့ၣ်က့ၤဝဲတုၤလၢဖါတံၢ်အီၤန့ၣ်တၢ်လီၢ်တၢ်ကျဲန့ၣ်, ပှၤဖးဘံၣ်ခိၣ်ကွၢ်ကၠိဝဲ, နဖါတံၢ်အီၤဒီးဒၢးဖိတဖျၢၣ်က့ၤ အကရၢၢ်တဖျၢၣ်န့ၣ် ကရၢၢ်ဖးလဲၢ်ညါ သူၣ်အီၤဖျးအီၤတၢ်ပှၤဒီးဘုၣ်ထိၣ်ဖီၣ်ဆီတၢ်, နအိၣ်ဒီးတၢ်ဒိးတၢ်လၢ်တၢ်သူၣ်တၢ်ဘိကၢ်ကၢ်နၤန့ၣ်, တၢ်တဲလၢန့ၣ်လၢန့ၣ်ဖိဒိၣ်, ပှၤဖါတံၢ်ကရၢၢ် ဖါတံၢ်အဒၢးန့ၣ်ထံၣ်ဧါန့ၣ် ဃံလၤဂ့ၤမး, ပှၤဖးဘံၣ်ခိၣ်တုၤလၢလဲၤယီၢ်လီၤဝဲလၢဖါတံၢ်တဂၤန့ၣ်တၢ်လီၢ်တၢ်ကျဲန့ၣ်, ကွၢ်ဒုး နဘၣ်ဃးလၢတၢ်ဖီသ့ၣ်မတၤသ့ၣ်န့ၣ် ပှၤန့ၢ်ဆၢၣ်တၢ်ဘၣ်တ့ဃံလၤဂ့ၤမးနၤဧၢ, ဖါတံၢ်အန့ၣ်ဒီးကဲဖိဒိၣ်, ပှၤန့ၣ်ကဲဧါ, ဖါတံၢ်အိၣ်ဟံၣ်အိၣ်ဃီတၢ်လီၢ်တၢ်ကျဲဝဲဒုး, နစူၣ်ခ့ဒုးဖးဂ့ၤညါ, ဒီးထိၣ်ဖိလံာ်ဖိဖီဖိမတၤဖိ ပှၤဃံလၤဂ့ၤမး နၢမူနၢဆှီဂ့ၤမး, တၢ်တဲအီၤဖိဒိၣ်, အဝဲဒုးဘၣ်ဃးလၢဖါတံၢ်အိၣ်ဟံၣ်အိၣ်ဃီန့ၣ်နီၤ အိၣ်ဒၣ်လၢတၢ်မုာ်တၢ်ခုၣ်လဲၤလဲၤလီၤ. ကိးထီၣ်ဝဲဒၣ်ဖးဘံၣ်ခိၣ်လၢဒၢးပူၤန့ၣ်, ဖးဘံၣ်ခိၣ်န့ၣ်လဲၤထီၣ်နၤတုၤလၢဖးဘံၣ်ခိၣ်လဲၤထီၣ်ဒ်န့ၣ်, နကွၢ်ပှၤဖီအီၣ်တ့ၢ်အီၤတဂၤန့ၣ်, ပှၤဖီအီၣ်တ့ၢ်အီၤတဂၤန့ၣ် ပှၤမၤအီၣ်မၤအီတၢ်သီကျိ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 နၤ, ဒီးဖျီဖါတံၢ်, မ့ၢ်တဂၤဖီအီၣ်တ့ၢ်အီၤတဂၤန့ၣ်လီၤ မုၢ်ဂၤဟီ, မုၢ်ဂၤနီတဘျီဝဲလဲၣ် အကဲဖါတံၢ်ဖိမုၣ်, နဖိမုၣ်အီၤတၢ်ဒီး ပှၤတဲသကိးတၢ်ဖဲန့ၣ်တဘျီဖိလီၤဒီး, လၢနတၢ်ကလုၢ်သီၣ်လံ ဝဲပၢ်, ဝဲကၠီ, အီၣ်မ့ၤဟီ, ဖီအီၣ်တ့ၢ်အီၤတၢ်မံလံ, နတဲဒီးဖိဒိၣ်, ကဲကဲကဲ လဲၤအီၣ်မ့ၤဟီ လဲၤအီၣ်မ့ၤဟီ, လၢန့ၣ် အဝဲ ကဖိမုၣ်ဖီၣ်တ့ၢ်အီၤတၢ်မံၤလံ ဖးဘံၣ်ခိၣ်န့ၣ် ပာ်လီၤထၢၣ်ဖိမိၢ်ဖိကျိဖိဝၣ်ဖိန့ၣ် ပှၤ လဲၤကၠီၣ်လီၤန့ၣ်တၢ် သ့စုဝဲဝံၤန့ၣ် ပှၤနၢ်ပဆ့ၣ်နီၤဂံၢ်လီၤခံန့ၣ် ပအီၣ်ဝဲမ့ၢ်လံ နအီၣ်ဝဲမ့ၢ်လံတၢ်ဖံးတၢ်ညၣ်တပာ်ဘၣ် တဲဝဲဒၣ်ပာ်ဒၣ်တၢ်သူတၢ်သၣ် နီၢ်ဘၣ်ဃးလၢတၢ်တိာ်တၢ်ဂံၢ် ပှၤအီၣ်မ့ၤအီထံန့ၣ် တဲသကိးတၢ်ဒီးနၤ မ့ၢ်ဘၣ်ဃးလၢပှၤဒီဖိပၢ်ဖဲန့ၣ်ခံ နကွၢ်လီၤမဲာ်န့ၣ် အံၤ နံၤဝဲကမူၣ်မူၣ်ကမူၣ်နၤ နဖိဒိၣ်ပှၤ နဲဒၣ်ဒုးနတဲတၢ်ထံဆး နတဲတၢ်ဖးမုာ်ညါနၤ နတုၤလၢအီၣ်မ့ၤအီထံဟၢဖၢကး ဟဲက့ၤဆ့ၣ်နီၤတဲသကိးတၢ်ခါန့ၣ် အဖိမုၣ်န့ၣ် နပှၤ နဂၢၢ်တၢ်န့ၣ် ကဆှးဒၣ်ဆၢထၢၣ် ကဆှးဒၣ်ဆ့ၣ်နီၤ ကဆှးဒၣ်ခိၣ်သးခံဆူၣ်ဖးထီပျီ ခိၣ်သးခံဆူၣ်လီၤတုၤလၢခီၣ်နၢၣ်ခံန့ၣ် ဒီးဟဲဒါလီၤကီဝဲဒၣ်ချီၣ်ဖိ ဟဲပာ်လီၤကီဝဲယၤဖိ ပှၤခိၣ်ပှၤတမှံၤဟဲလၢဒၢး တဘျီန့ၣ်ဖးဘံၣ်ခိၣ်ကၠီဒီးမ့ၢ်ဘၣ်တထံ ဖဲန့ၣ်နအိၣ်ဟံၣ်အိၣ်ဃီ ယဘၣ်ထံၣ်မုၢ်ဂၤလီၤ နအိၣ်ဒၣ်ဒီဖိပၢ်ခံဂၤလၢ တၢ်တဲအီၤဖိဒီး မုၢ်ဂၤဒုးသံဒၣ်ဟုၣ်ဖးတံၢ်ဖးအံၤလံနၤဧၢ, အဝဲတဲတခီခီ ကဲလီၤပၠးဒၣ်မဲာ်န့ၣ် ဖးဘံၣ်ခိၣ်ဒီးကနၣ်ဒၣ် တၢ်တဲအီၤဖးတံၢ်, တဝဲဝံသးစူၤလီၤ မ့ၢ်ကဲန့ၣ်တကးလၢၤက့ဘၣ် လိၣ်တဲလၢၤဘၣ်, တဲသကိးတၢ်ဖဲန့ၣ်တဘျီဖိ, တၢ်ပိာ်မုၣ်န့ၣ် နပာ်လီၤဝဲထံချီဖိနိချီဖိသဲးမုၢ်သဲးသးအဲၣ်မုၢ်အခိၣ်ဝံၤန့ၣ်, တၢ်တဲအီၤပၢ် ယကလဲၤဖျါသ့မုၢ်လီၤနီၤ, ပှၤတဘျီန့ၣ် တၢ်ပိာ်မုၣ်န့ၣ် ယၢၤလီၤဃီသီၣ်ပြဲးပြဲးန့ၣ်, ဟံးထီၣ်ဝဲကွၢ်ဖဲဒၢးခီၣ်ထံးဖဲန့ၣ်ဘ့ၣ် လဲၤဖျါဝဲသ့မုၢ်လၢ ဒၢးလီၢ်ခံန့ၣ် တိကွၢ်, တိကွၢ်, ဖးဘံၣ်ခိၣ်တဲသကိးဒီးဖးတံၢ်န့ၣ်, နတဲတဘျီဖိန့ၣ် တၢ်တဲအီၤဖိဒိၣ်, ပှ့ၤနတဲ နဲပှၤကိးနမံၤလၢဖးဘံၣ်ခိၣ်နီၤ, ဒီးဖိဒိၣ်န့ၣ်ဟဲမၤတုၤလၢဖးတံၢ်တၢ်လီၢ်တၢ်ကျဲဝဲ မ့ၢ်တၢ်တဲအီၤဒီး နဲနအိၣ်ဒူအိၣ်တဝီဖဲလဲၣ်, ဖးဘံၣ်ခိၣ်န့ၣ်တဲ ဖးတံၢ် ယအိၣ်ဒီးတဝီလၢနခီလီၤ, အီ, ဒီးဖိဒိၣ်နဲနအိၣ်ဒီးနဟံၣ်နဃီလံဧါ, နဖးတံၢ်ဧၢ, ယဲဒၣ်ဒုးယတအိၣ်ဒီးယဟံၣ်ယဃီဘၣ်, ယမ့ၢ်ဒၣ်ပှၤနီၢ်တဂၤပှၤလီၤ, တဲလၢဖိၣ်ဃဲဆၢခိၣ်သ့ၣ်ဂ့ၤဘၣ်လီၤ, ယမိၢ်တအိၣ်ယပၢ်တအိၣ်လၢၤဘၣ်, ဖးတံၢ်န့ၣ်ကနၣ်လီၤယၤဂီယၤခီ ဒီးဖိဒိၣ်, ပှ့ၤမ့ၢ်ကဲန့ၣ် နမ့ၢ်တဲလၢနလဲၤတုၤဖဲန့ၣ် အိၣ်ဖဲန့ၣ် လဲၤတုၤဖဲန့ၣ် မံဖဲန့ၣ် နအိၣ်ညီဒီးဖးတံၢ်န့ၣ်မး, နအိၣ်တမုာ်အီၤ, ဖးဘံၣ်ခိၣ်တဲ, ဖးတံၢ်ဧၢ မ့ၢ်ဘၣ်ဃးလၢအိၣ်ဒီးနၤဒုးနီၢ်ခံသီအသၢသီဒ်ဘၣ်သ့ၣ်သ့ၣ်သ့ၣ်, မ့ၢ်အိၣ်ဒီးနၤနံၤအါသီဒ်အိၣ်တသ့ဘၣ်, ဘၣ်ဆၣ်သနာ်က့န့ၣ်ဒီးနီၢ် ခံသီသၢသီဒ်အိၣ်ဒီးနၤသ့လီၤ, ဒီးယကဘၣ်လဲၤတၢ်ဆူညါန့ၣ်မး, ဒီးနကလဲၤဘျီ တၢ်တဲအီၤသ့ၣ်ညါဘၣ်ဖးတံၢ်, ယနၢ်ဟူလၢတၢ်လီၢ်တၢ်ကျဲဝဲန့ၣ်တၢ်, အိၣ်ဒီးတၢ်ဒူအိၣ်ဒီးတၢ်ကိၢ်, အဃိန့ၣ်ဒီး ယဟဲဒီးယဆိကမိၣ်သးလၢ ယကဟဲစ့တၢ်အၢတၢ်သီမး, တဘျီန့ၣ် ဖးတံၢ်န့ၣ် အမဲာ်အိၣ်ဂၢၢ်လံ, ဖးတံၢ်န့ၣ်ကနၣ်ယၤဃီယၤဃီ တၢ်တဲအီၤဖိဒိၣ်ဧၢ, နဖးတံၢ်ဒုးကတဲပလီၢ်နၤဒ်အံၤ, ဘၣ်ဃးလၢတၢ်လီၢ်တၢ်ကျဲဝဲန့ၣ်, ခီဖျိလၢပှၤသူၣ်ကွံသးလီဝဲအဃိန့ၣ် ပှၤတဲတန့ၣ်လီၤ, ဖးတံၢ်ကအဲၣ်ဒိးတဲနၤ တၢ်လီၢ်တၢ်ကျဲဝဲန့ၣ် တၢ်အၢတၢ်သီအိၣ်နီတဘျီဝဲလဲၣ်, ဖးတံၢ်အိၣ်နံၣ်ပှဲၤလါပှဲၤတၢ်ကၠိပှဲၤဃၣ်ပှဲၤန့ၣ် တၢ်အၢတၢ်သီတဘၣ်ဖးတံၢ်နီတဘျီဘၣ်. ဖးတံၢ်န့ၣ်အိၣ်လၢတၢ်သူၣ်ခုသးခုပူၤ တၢ်သူၣ်ဖှံသးဖှံပူၤလီၤ, မံဘၣ်သးမံ အီၣ်ဖဲဘၣ်သးအီၣ်, ဖးတံၢ်တတိၤတၢ်အၢတၢ်သီနီတဘျီဘၣ်. ဒီးတၢ်အၢတၢ်သီဒ်အိၣ်ဒ်ကအိၣ်သ့ တၢ်မ့ၢ်သးဖးတံၢ်တတိၤနီတဘျီဘၣ် အိၣ်တၢ်နံၣ်ပှဲၤသီပှဲၤန့ၣ် ဖးဘံၣ်ခိၣ်ဒုးကနၣ်ဒီးဘျးဘျး, တဲသကိးတၢ်ဖဲန့ၣ်တဘျီဖိ, ဖးတံၢ်တၢ်အၢဖိဒိၣ်, အဝဲဒုးမုၢ်ဘၣ်လီၤန့ၣ်, ဖးတံၢ်ကဘၣ်လဲၤဒၢးထံဒၢးနိနီၤ, အဃိန့ၣ်ဒီးနအိၣ်တ့ၢ်လၢဟံၣ်တစဲးဖိ, တၢ်တဲအီၤတံၢ်သ့လီၤမုၢ်, တဘျီန့ၣ်ဖးတံၢ်န့ၣ်, ဝံထီၣ်ဝဲထံတၢၢ်ဖဲန့ၣ်ခဲလၢာ်ခဲဆ့န့ၣ် ယဲၢ်ပီၤ, အဝဲတၢ်ကၠီၣ်ဒီးကဒီးဃဲးဖဲကပၤတဘ့ၣ် ဖးပျဲၢ်လဲၤလီၤလၢလၢ်တပၤန့ၣ် နလၢအဒၢးလီၢ်ခံတကပၤန့ၣ်, ဘၣ်ဃိဒီးလၢန့ၣ်ဒီးအဖိမုၣ်တဂၤန့ၣ် တၢ်ဖျါသ့မုၢ်ဃိဝဲဝံၤန့ၣ်, ဟဲက့ၤထီၣ်နၤ က့ၤထီၣ်ဒ်ဖျီဒီးတဲဒီးကၠီ, ဒီးနဆ့ၣ်နီၤတဂၤယဲန့ၣ် တၢ်ကၢၣ်နသး မ့ၢ်ယကတဲသကိးတနၤသ့ဧါ, တၢ်တဲအီၤတဲသ့ဝဲသ့ တၢ်တဲအီၤခွါဒ့မုၣ်, ဆ့ၣ်နီၤတဲသကိးဒီးဖးဘံၣ်ခိၣ်န့ၣ် တဲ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 လီၤဒုးပှၤ, တၢ်လၢပှၤမုၣ်ကနီၤဖိသၣ်ခွါန့ၣ်သ့ၣ်ညါတၢ်လီၤ. တဘ့ၣ်အဖိန့ၣ် တၢ်ပိာ်မုၣ်န့ၣ် ကၠီအီၤတၢ်တဲအီၤတမ့ၢ်ဘၣ်နၤကၠီ, နဲဒၣ်အံၤန့ၣ် မ့ၢ်နအိၣ်ဒီးနဆူၣ်နဒ့လံဧါ. ဖးဘံၣ်ခိၣ်တဲအီၤ တၢ်တဲအီၤဒ့မုၣ်, ကၠီဝဲဒၣ်အံၤန့ၣ် ကၠီယိယိဖိလီၤ, တဒိးနီၢ်ဒံၣ်နီၢ်ဖိနီၢ်ဖိနီၢ်မါဘၣ်, ဆူၣ်တအိၣ်ဒ့တအိၣ်ဘၣ်, ကၠီမ့ၢ်ဒၣ်ပှၤသဘျ့လီၤ. တၢ်တဲအီၤဖုခွါကၠီ, ပှၤတကွၢ်လၢနၤအံၤဒုး နဒိၣ်ပိာ်ခွါဒီးနနီၢ်အံၤဒုး မ့ၢ်နပဒီအိၣ်တဘျီလံဧါ, နပဒီအိၣ်ဂၤယၤ မံၤဒီးကစၢ်ဒ်လဲၣ်လီၤ, ဖးဘံၣ်ခိၣ် တိဒီးပဒူၣ်တိဒီးပဒီဘၣ်, တၢ်တဲအီၤခွါမုၣ်, ဒ့မုၣ်, ကၠီဝဲဒုးပိာ်မုၣ်ပိာ်မၢၤကၠၢ်အဲၣ်နီတဘျီဘၣ်နီၤ. ဒီးတအိၣ်, တအိၣ်ဘၣ်နၤ, တၢ်တဲအီၤခွါ, ကၠီ, မ့ၢ်တအိၣ်ဘၣ်ဒုး အဘၣ်ဒီးပှၤကကွၢ်နၤအံၤ ပှၤဘၣ်မဲာ်လီၤသးယံၤနၤဧၢ, အဃိန့ၣ်ဒီးအယဲၢ် တမံၤဂ့ၤတမံၤဂ့ၤ, နကွၢ်ယၤအံၤ တဘၣ်မဲာ်လီၤသး, ဖးဘံၣ်ခိၣ်ကွၢ်ဒီးယၤခီယၤခီ, နဒ့မုၣ်, ဘၣ်မဲာ်လီၤသးလီၤမုၢ်, ဘၣ်ဆၣ်သနာ်က့ဒီး ကၠီတဲပှၤဘၣ်ဃးလၢပိာ်မုၣ်ပိာ်မၢၤဘၣ် ကၠီဝါသနာတပာ်, အလါဝါသနာတပာ်ဒ်လဲၣ်နၤ, ပှၤ, အဝဲတဲတခီခီ ပှၤစဲးတခီခီ တဲတဲတဲလီၤဒုး ပှၤဖးဘံၣ်ခိၣ်န့ၣ် ဒ်သိးလၢအသးန့ၣ်လွဲကဒၢဒၢ ကဒၢဒၢကဒၢဒၢန့ၣ်, ဖးပျဲၢ်တဲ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 ဝဲတဘ့ၣ်အဖိဒီးအါ, ပိာ်မုၣ်ဂၤန့ၣ်ဒုးလံတိကျိယံၤလီၤ ပှၤတဲဝဲဒၣ်နနီၢ်ဝဲန့ၣ်တဒီအမံၤ ကၠီဖီၣ်ကံကိးဂုာ်ကံကိးနၤ အဃးဃ့လီၤပှၤဝဲန့ၣ်, နီၢ်ပနၢ်မိၢ်လူၤဖးကၠီ လီၤတဲာ်သံလၢလ့ဖးထီယါန့ၣ်အသၢ အဝဲလူၤဖးဘံၣ်ခိၣ်ဒီး, နတဘ့ၣ်အဖိန့ၣ်ပှၤ, ကီကျဲၤဒီးဝဲအစုဒ့လၢ ဖးဘံၣ်ခိၣ်, ကိာ်ဘိလိၤန့ၣ်ဃဲဃဲ, အပၢ်ဟဲက့ၤထံၣ်ဒီး, ဟ့, ဒီးဝဲဖိဒိၣ်, ဝဲနမၤမတၤဒုးအမံၤလဲၣ် တၢ်တဲအီၤဖိဒိၣ်, ဒီးနတၢ်န့ၣ် နဘှီလၢန့ၣ်လံအီၤ, နတၢ်န့ၣ်ဖးတံၢ်လဲၤကဒၢတစဲးဖိဒီး နစုချ့ခီၣ်ချ့ဒၣ်လဲာ်, အတၢ်တဲအီၤသ့ၣ်ညါယံာ်ဘၣ်နၤ, တၢ်တဲအီၤဒ်, ပှၤ, တၢ်လၢထံဒီးသိကါမ့ၢ်ကျဲၤကျီဃုာ်လိာ်သးလီၤဒုး, အတဘှဲကထီလီၤသၢ ဖးတံၢ်အတီအံၤ, ဘၣ်နီတမံၤဘၣ်ဖိဒိၣ်, ဘၣ်ကနီတမံၤဧဲ, ဒီးနမ့ၢ်နမိၢ်တအိၣ်ပၢ်တအိၣ်ဘၣ်ဒုး, နမ့ၢ်ကဲဒီးဖးတံၢ်မၤဖဲသ့ၣ်ဂ့ၤသ့လီၤ, ဖးဘံၣ်ခိၣ်တဲအီၤနီတမံၤဘၣ်, တဘ့ၣ်အဖိန့ၣ်, ပှၤ, လၢန့ၣ်ခီန့ၣ် အပၢ်န့ၣ်တၢ်ပလဲၤကဲၤသံလီၤဝဲဆီန့ၣ်ဃဲဃဲဃဲတၢ်တီကဲ အမ့ၢ်ကဲဒုးန့ၣ် နသုးခံဂၤဒုးဘၣ်ဒီးစုတလၢခီၣ်တလၢဒုးဘၣ်, တ့သုဖျီသုဘၣ်, ကံၢ်စုဖျီသုလီၤ. ဒီးဖးဘံၣ်ခိၣ်တတဲအါနီတမံၤက့ဘၣ်, တဘျီန့ၣ်, ပှၤအသုသ့ၣ်န့ၣ်, တၢ်အပၢ်န့ၣ်ပကံၢ်န့ၢ်ဝဲအစုန့ၣ်, နတုၤလၢကံၢ်န့ၢ်အစုဝံၤန့ၣ်, တဲသကိးကဒါတဘျီညါ ပှၤချ့ဒ်နၤ ပှၤတဲဝဲဆံၣ်ဖးချုးဆှၣ်လီၤဝီ, တချုးဆှၣ်လီၤဘၣ် တချုးကိးလီၤဘၣ်ဘၣ်ဆှၣ်လီၤဝါနွံဝီ ဖးဘံၣ်ခိၣ်ဆှၣ်ဝဲမနုၤ 30 မးတအိၣ်ဘၣ် မွဲဒ်လဲၣ်လၢန့ၣ်, တဘျီန့ၣ်န့ၣ်, ပှၤတၢ်ပိာ်ခွါတဂၤန့ၣ် တၢ်ဖးတံၢ်ဂၤန့ၣ် တဲသကိးတၢ်တဘ့ၣ်အဖိန့ၣ်, နမုၢ်ဟါတုၤဒၣ်ဝဲမံ တဘျီန့ၣ် ဖးဘံၣ်ခိၣ်န့ၣ် မၤက့ၤတွံၢ်လီၤလၢဒၢးခါပူၤန့ၣ်, ပကတဲလၢအမါလီၤ. အမါက့ၤတွံၢ်လီၤလၢဒၢးခါပူၤန့ၣ် ဒ်သိးလၢအကျိဖိဝၣ်ဖိထၢၣ်ဖိမီၢ်ဖိန့ၣ်, ဘျါလီၤဖဲန့ၣ်တၢ်ကပၤန့ၣ်, ဖးဘံၣ်ခိၣ်တတဲအါဘၣ် အမါတွံၢ်အီၤလီၤ ပကတဲလၢအမါလီၤမး နဖျီသးဝံၤလံဒီး, အမါတွံၢ်လီၤန့ၣ်, အဝဲပျးဝဲအမါခံလၢဒၢးခါပူၤန့ၣ်, ပှၤ, အမါန့ၣ်ကးဘံၣ်ကျဲသီၣ်ခါ, တဘျီန့ၣ်, အသုသ့ၣ်န့ၣ်တဲသကိးတနံၤနံၤနူနံၤနူတဲဝဲကသူသုကဖးဖးလီၤ တဘ့ၣ်အဖိန့ၣ် အပၢ်န့ၣ်ကသါသီၣ်ဃၢကနၤ ပှၤကဘၣ်ဖဲန့ၣ် 9 နၣ်ရံၣ်ဘျဲၣ်လံ အတၢ်တဲအီၤကၠီ, ဝဲ, တမံၤဂ့ၤတမံၤဂ့ၤ တတဘျီထီၣ်ပှၢ်ဘၣ်ယၤဒုး, နဘၣ်ကနိတပဲာ်အသးနၤ, ဒီးဖးဘံၣ်ခိၣ်တဲအီၤဒီးသ့ၣ်ညါတၢ်တဲအီၤဒီးဒ့မုၣ်, ပှၤသးပှၢ်တဲဝဲညၣ်လံၤဒူဒူဆွဲၣ်ဒူဒူ, ညၣ်လံၤဝးလၢဆွဲၣ်အပူၤလဲၣ်, တၢ်တဲအီၤကၠီ, ညၣ်လံၤကဘၣ်ဝးဝဲသု, ညၣ်လံၤဒုးမ့ၢ်တဝးဘၣ်ဒုး, မၤတဘၣ်ဘၣ်တၢ်တဲအီၤ, တၢ်ကပၢၤမ့ၢ်အိၣ်နးဒ့ခံဒုး, နကဘၣ်အီၣ်ဝဲသု, တၢ်တဲအီၤကၠီ ပှၤဘၣ်ဃးလၢယဲဒၣ်အံၤန့ၣ် နီၢ်ပိာ်တ့ၢ်ပိာ်ခွါဒုး, နတခီမ့ၢ်လၢဒိၣ်ထီၣ်ဒီးပၢ်အံၤန့ၣ်, တတိပိာ်တ့ၢ်ပိာ်ခွါထံၣ်ဘၣ်တဲဘၣ်တၢ်နီတဘျီဘၣ် ပှၤတိဖုလၢနၤတဂၤဒုး တိဖုန့ၢ်ဖုတိဖုအဲၣ်ဖုလီၤ. အဃိန့ၣ်ကၠီ, together forever နကဘၣ်အဲၣ်ယၤတစိၤသးလီၤနီၤ, ညိကွံာ်လီၤသ့ယၤတဂ့ၤ ဒ်သိးနအၢၣ်လီၤယၤအသိးန့ၣ်, ဖးဘံၣ်ခိၣ်တဲအီၤ ဒ့မုၣ်ကၠီညိကွံာ်လီၤသ့နၤဝဲလဲၣ်, နဲဒၣ်နာ်က့ဒီး နကလုၢ်ဆၢထးခိၣ်ဆၢက့ၤလီၤ, ကၠီဒုးကအဲၣ်နၤ တစိၤသးလီၤနၤ, သံသံဃုာ်မုၢ်မုၢ်ဃုာ်မး နတဲသကိးတၢ်တဘ့ၣ်အဖိန့ၣ်, နမူအဲၣ်ဒိးဝဲအဝါန့ၣ် ကွံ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 န့ၣ်, ဖးဘံၣ်ခိၣ်တဲအီၤ, ဒ့မုၣ်ဧၢ, ပှၤသးပှၢ်တဲဝဲခံဂၤခံဂၤပ့ၢ်ပီပူၤ, သဲတဂ့ၤပှၤကနၢ်ဟူ, မုၢ်ဆ့ၣ်ဒီးဆီဖါအိၣ်, နၤဒီးယၤတ့တၢ်ဂီၤဖိလၢအသု, အတၢ်တဲခွါကၠီ, တ့တခီတ့တခီ, တဘျီန့ၣ် တၢ်တဲဝဲအသုသ့ၣ်န့ၣ် ဟ့ၣ်လီၤဝဲသးတၢ်အဲၣ်တၢ်ကွံပှၢ်ထီၣ်ဝဲတကံၢ်ခိၣ်န့ၣ်, နတဘျီန့ၣ်ဒီး ဖးဘံၣ်ခိၣ်န့ၣ် ပှၤဖးပျဲၢ်ကသါဃိကသါဃဲ, တၢ်ဘှံးသးတၢ်ဘှံးသး, နကတုၤလၢ 2 နၣ်ရံၣ် 3 နၣ်ရံၣ်န့ၣ်, ဖးဘံၣ်ခိၣ်တဲအီၤ ကဲတၢ်တဲအီၤဒ့မုၣ်ဧၢ, ပှၤကၠီဒုး နဟ့ၣ်နၤတၢ်ဂံၢ်တၢ်ဘါတၢ်အဲၣ်တၢ်ကွံ ပှၢ်လၢပှဲၤနၤ ကၠီဒုးကဘၣ်မံနၤနီၤ, တၢ်တဲအီၤကၠီ, ယနာ်က့ကဘၣ်မံလီၤ. တဘျီန့ၣ် အသုသ့ၣ်န့ၣ် တၢ်တဲဝဲမံ, မံ, မံမံပှဲၤနၣ်ရံၣ်ပှဲၤနၣ်ဖီလၢသ့ၣ်ညါဘၣ်. ပှၤလၢဖ ဘံၣ်ခိၣ်အမါတဂၤန့ၣ် တဘ့ၣ်အဖိန့ၣ် အဝဲခွဲးဖးဘံၣ်ခိၣ်, ဝ့ၢ်ကၠီ, ဝ့ၢ်ကၠီ, ဖးဘံၣ်ခိၣ်ကသါသီၣ်ဃၢဃၢ, ဝ့ၢ်ကၠီ, ဝ့ၢ်ကၠီ, ဖးဘံၣ်ခိၣ်ကသါသီၣ်ဃဲဃနၤ, တဘ့ၣ်အဖိန့ၣ် တၢ်ပိာ်မုၣ်တဘိန့ၣ် ပှၤ နၢ်နီၢ်ကီၢ်ဒုးကဲဝဲပှၤကူပှၤကညီနီတဘျီဝဲလဲၣ်, တၢ်ပလၢၢ်သဲကၢ်ဒီးမး, တၢ်ပိာ်မုၣ်တဘိန့ၣ်နီၤ အီၣ်ဘၣ်လံ အီၣ်ဘၣ်လံ, နတဘျီညါဒုး ဟဲဖဲပှဲၤလံ, အဝဲထီၣ်ကရံၣ်လီၤဝဲအဝၤလၢအဝၤခိၣ်နၤဧၢ, အဝဲဖီၣ်ကရံၣ်ဝဲကရံၣ်သံၣ်တံၢ်ဝဲအခီၣ်ဒ့ဒီးအဝၤယီၢ်ဒ့ဃဲ, တဘျီန့ၣ် အဝဲအဝၤစုဒ့ဖဲန့ၣ်ခံခီန့ၣ် ပှၤတၢ်မုၢ်ပှၢ်တဘိန့ၣ် ဖီၣ်တံၢ်ဃာ်ဝဲနၤဧၢ နတဘျီန့ၣ်တုၤလၢဖီၣ်တံၢ်ဃံလံအဃံန့ၣ်, ဖးပျဲၢ်ကွၢ်လီၤဝဲအဝၤန့ၣ်, ဂဲၤထၢၣ် ဂဲၤထၢၣ်, နကသံလီၤ, အဝဲကိးဂဲၤထၢၣ်ဝဲန့ၣ်, ဖးဘံၣ်ခိၣ်လၢကၠီဒီးမဲာ်န့ၣ်, နတၢ်ပှၤဒွဲၣ်ကပီၤဒီးမ့ၣ်အူဖဲန့ၣ် ဆိခံဖဲန့ၣ် တခံနၤတကပီၤ ပံာ်လ့ပံာ်လ့န့ၣ် နဖးဘံၣ်ခိၣ်ကွၢ်ဒီးဖုအမါမဲာ်န့ၣ်န့ၣ် ဝဲဖးပျဲၢ်ဖးအုမၤဆၢဖုနၤ, အဝဲထံၣ်ထုးပသံဝဲဒီး တၢ်နါမိၢ်ပှၢ်တဘိန့ၣ် မဲာ်ဆွဲၣ်လီၤခီဆွဲၣ်လီၤဝ့ၢ်ပလ့ၤတဘ့ၣ်န့ၣ် လီၤကဲတတုၤသီၣ်လၢဒီကါသးန့ၣ်, ဒီးအထံအနိဒီးကယူၢ်ကယဲၢ်တုၤနိအံၤခးပှၤလီၤဖဲန့ၣ်ကလၢ်ပာ်, မ့ၢ်တၢ်မုၢ်ပှၢ်တဘိန့ၣ်ကွၢ်လီၤ ယကအီၣ်ကျဲသးဒီး, ယကအီၣ်ကျဲသးဒီးလီၤ, ဝ့ၢ်ပၢ်, ဟဲကီး ဟဲကီး, ဝဲတဘျီန့ၣ်လၢဒၢးခါပူၤန့ၣ် တၢ်ကျဲန့ၣ်အုၣ်ဒီးသးခွါ, ဝ့ၢ်ဖးဘံၣ်ခိၣ်ကွၢ်ဃီဒုး, နလၢန့ၣ်ဂၤဒုး ဝ့ၢ်တၢ်နါဖးတၢ်အံၤဝဲတဒုန့ၣ်, ဟဲဃီန့ၣ် စုဒ့က့ရ့ခီၣ်ဒ့ကၤဂၤန့ၣ် ဝ့ၢ်ဒီးစုမဲာ်လီၤကဲခီၣ်မဲာ်လီၤကဲ ဟဲဃီန့ၣ် တဘျီန့ၣ် သုသ့ၣ်ဖဲန့ၣ် ဒီဖိပၢ်ခံဂၤန့ၣ် ပအ့ၣ်ဝဲဖးဘံၣ်ခိၣ်န့ၣ်, အ့ၣ်ဝဲဖးဘံၣ်ခိၣ် ဖးဘံၣ်ခိၣ် ပာ်ကီပာ်သူညါမးဧၢ, ဖးဘံၣ်ခိၣ်ဂဲၤပျုၢ်န့ၣ်, နဂဲၤပျုၢ်န့ၣ်, လၢန့ၣ်ဒီးပှၤကနိအခံဂၤဒီး, ဖးဘံၣ်ခိၣ်မၤဝဲတနံၤနၤ, တဘံၣ်အဖိန့ၣ်, ပှၤကနိန့ၣ် ဖးအံၤဖိညါက့, အဃိန့ၣ် မၤသးဒ်သိးဒီး ပှၤကဘၣ်လၢ 3 နၣ်ရံၣ်ဘျဲၣ်ဘျဲၣ်သ့ၣ်လီၤဒီး မုၢ်ဒုးတၢ် ဒ်သိးလၢမုၢ်ကဝါထီၣ် မ့ၢ်တဲလၢ ဒူပူၤသဝီပဒုးထိၣ်ဂံၢ်ထိၣ်ဖိဆီဖိအိၣ်အိၣ်ယါန့ၣ်လီၤ, လၢခူပူၤပှၢ်ပူၤဒုးကဲဝဲထိၣ်ဂံၢ်အိၣ်အိၣ်ဆီမံၤအိၣ်န့ၣ်, နပှၤသုသ့ၣ်ဒီဖိပၢ်ခံဂၤန့ၣ်, အ့ၣ်ယိထးဝဲဖးဘံၣ်ခိၣ်ဝဲန့ၣ်တဘံၣ်အဖိဒီး, လၢတဖျါမဲာ်အတီၢ်ပူၤန့ၣ် တၢ်သီၣ်ညါမးထါ ပှၤတၢ်ခးအုးဒီးတဘ့ၣ်လၢ်ဖိနၤ, ဒီးသုသ့ၣ်ကွၢ်ဒီး, ဝဲပၢ်, ပှၤတဂၤလဲၣ်ဘျီ, ပၢ်ထံၣ်လီၤ, အတၢ်လီၤမၢ်နၤ, ဝဲဖးဘံၣ်ခိၣ်အတၢ်လီၤမၢ်တဘျီဃီနၤ တၢ်သီၣ်ထါဒီး, ကွၢ်ခိၣ်ကွၢ်ဃၢၤ, တထံၣ်တၢ်နီတမံၤနၤ, တဘ့ၣ်အဖိန့ၣ်, လၢတၢ်တပာ်သူၣ်ပာ်သးန့ၣ် လၢမၤသးလၢအပၢ်တဂၤန့ၣ် လၢအပၢ်တဂၤန့ၣ်အလီၢ်ခံန့ၣ်, တၢ်လိၤလိၤခိၣ်ကဒိပှၢ်ဒီးခိၣ်ကဒိပှၢ်လီၢ်ခံဒီးလီၢ်ခံန့ၣ်, ကျိပအိၣ်ဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျိပအိၣ်ဒီးဖဲန့ၣ်တထံၣ်ဃီန့ၣ်, ဖးပျဲၢ်န့ၣ်ဖျိတဆ့ခိၣ်ညါမးလၢ ဒၢးချၢဃံအဝဲတပၤန့ၣ် ပူၤန့ၣ် ဝ့ၢ်ပာ်ကီပာ်သူဝဲလူၤဝဲဖဲန့ၣ်တထံၣ်ဃီန့ၣ်, မ့မ့ၢ်လၢအဖိမုၣ်န့ၣ် ကွၢ်လီၤဝဲလၢတၢ်ပျီပူၤန့ၣ်, အဝဲထံၣ်လၢဖးဘံၣ်ခိၣ်နၤ, ဝဲထံၣ်လၢဖးဘံၣ်ခိၣ်န့ၣ် ပှၤဖးဘံၣ်ခိၣ်မဲာ်သီၣ်ညါမးမၢယုၢ်ကလးနၤ, တဘျီန့ၣ်, နၤ, မုၢ်ဘှၢ်ကၠံတဘိန့ၣ်ကွၢ်ဒီး ဝါ, ဝဲ, နခးယပၢ်လၢကျိဘၣ်လီၤ ဟုပှၤဖုပှၢ်, နဖးဘံၣ်ခိၣ်ကွၢ်လီၤ, အီ, နၤအံၤနကူၣ်ဝဲကူၣ်သီတၢ်ကဲအံၤခီမုၢ်, ပှၤဖးဘံၣ်ခိၣ်န့ၣ် တၢ်အံၤလီၤဂုာ်လီၤဝဲကျိချံပှၤသးခါန့ၣ်, တၢ်ပိာ်မုၣ်တဘိန့ၣ် အမါဂၤန့ၣ်သု, ပကတဲလၢဖးဘံၣ်ခိၣ်မါလီၤ. နဝဲအိၣ်ဝဲလၢဒၢးပူၤန့ၣ်, အမုၢ်ပှၢ်တဘိန့ၣ် ဟဲက့ၤညါထုးထုးထုးန့ၣ် အဝဲညိလီၤညါမး, ညိပိာ်ဝဲဖးဘံၣ်ခိၣ်န့ၣ်, ပိာ်ဝဲဖးဘံၣ်ခိၣ်ချုးသွါနၤ, ဝ့ၢ်ပိာ်ဝဲဖးဘံၣ်ခိၣ်န့ၣ် ပိာ်ယူထုးဒီးအစုမဲာ်ဖးထီန့ၣ် ဝ့ၢ်ကးအၢထီၣ်ဝဲထံၣ်န့ၣ်, မ့ၢ်အ ညါမ့ၢ်မတၤလဲၣ်သ့ၣ်ညါမးနၤ ဝ့ၢ်ဖျိလီၤညါမးတလိၣ်တလိၣ်န့ၣ် ဖးဘံၣ်ခိၣ်န့ၣ် ကိးပသူဒီးကိးပသူ, ကိးပသူဒီးကိးပသူနၤ, ဖီဝဲတဘံၣ်အဖိဒီး, တၢ်တဲဝဲဒၣ် ဖးဘံၣ်ခိၣ်န့ၣ် ပအိၣ်ထီၣ်ကဒီးဖဲန့ၣ် ထါ လၢပအိၣ်ထီၣ်န့ၣ် အဝဲလီၤမၢ်ကဒီးနၤ, ဒီးတၢ်ပိာ်မုၣ်တဘိဒီး, နဖဲလဲၣ်နၤ, ပှၤတဂၤကံမ့ၢ်သး, တမၤတဘၢဘၢအံၤသံဒီးပိၢ်ထီၣ်ထါလီၤမၢ်, တဘ့ၣ်အဖိနၤ, လၢတၢ်ကပၤထံးန့ၣ်, ပှၤလၢန့ၣ်အပၢ်န့ၣ်, လၢမၤသးဒၢးလီၢ်ခံတကပၤန့ၣ်သု, အပၢ်န့ၣ်ပၢၤကိးပသူညါဝဲ, ဖိမုၣ်ဧၢ, မၤစၢၤက့ၤန့ၣ်, အလၢန့ၣ်ဃီကွၢ်လီၤခံန့ၣ် အဝဲထံၣ်လၢဖးဘံၣ်ခိၣ်နၤ, အဝဲထံၣ်လၢဖးဘံၣ်ခိၣ်န့ၣ် အတၢ်ဆဲးဝဲအပၢ်လၢဒီနၤဧၢ, ဆဲးညါမးအပၢ်လၢဒီန့ၣ် ဆူၣ်ဆူၣ်ဝဲဆဲးန့ၣ်, တမ့ၢ်ဆဲးဝဲကလီကလးဘၣ် ဆဲးဝဲလၢဆူၣ်ဆူၣ်ယံၤလီၤ. နတဘျီန့ၣ် အဖိမုၣ်န့ၣ် ဝ့ၢ်လဲၤဝါဂီၤလံနၤဧၢ, ဝါဂီၤန့ၣ် ဝ့ၢ်ပှီၤထုးယိထးဒီးဝဲဖးဘံၣ်ခိၣ်လံ, တပျ့ၤတပျ့ၤန့ၣ်, ပှၤဖးဘံၣ်ခိၣ်န့ၣ် ပိာ်ဝဲဖဲန့ၣ်သၢဝီနၤ, သုသ့ၣ်ဒီဖိပၢ်ဖဲန့ၣ်ခံဂၤန့ၣ် နကနၣ်ဝဲလီၤညါလၢၤဘၣ်နၤဧၢ, ဝါ, အပၢ်ဒ်တၢ်တဲဝဲတဘျီညါလီၤတီၤလံ, ဘၣ်ဒီးပှၤတၢ်အူတၢ်ပီနၤ, လီၤတီၤလီၤဒုးဂၢၢ်ထီၣ်ဝဲတကဲလၢာ်, အဖိမုၣ်န့ၣ် ကိးပသူဝဲ, ဖးဘံၣ်ခိၣ်, လီၣ်ဖျါထီၣ်သးမ့ၢ်ချ့, လီၣ်ဖျါထီၣ်နသးမ့ၢ်ချ့န့ၣ် နကစၢ်အိၣ်ဖဲလဲၣ်, နကစၢ်အိၣ်ဖဲလဲၣ်, လီၣ်ဖျါထီၣ်နသးမ့ၢ်ချ့န့ၣ်, တဘျီဖိန့ၣ်, နဝဲထံၣ်လၢတၢ်ကပၤထံးန့ၣ်, ဖးဘံၣ်ခိၣ်န့ၣ်ဖျါထီၣ်ဖဲန့ၣ်တဘျီဖိ, အဝဲပတုာ်နၤတကိးပသူလၢၤ, ဖးဘံၣ်ခိၣ်ဖျါထီၣ်တဘျီဖိဒီး, တဘျီဖိန့ၣ် အဝဲဖျါဆံမဲာ်ကၠီၤထီၣ်မဲာ်ဖးဘံၣ်ခိၣ်လီၤမး, တၢ်သီၣ်ကဒီးစဲးဃဲးလၢအကပၤ, အဝဲကွၢ်ဂီၤ ဟံးကဒီးဖးဘံၣ်ခိၣ်ဖဲန့ၣ်တဘျီဖိ, မ့ၢ်ဖျါဆံမဲာ်ဖးဘံၣ်ခိၣ်လီၤမး, အိၣ်တဘျီန့ၣ် ဖးဘံၣ်ခိၣ်န့ၣ်ဖျါလၢအံၤတထံၣ်, လၢနထံၣ်နၤ, ဝ့ၢ်တၢ်ပိာ်မုၣ်တဘိန့ၣ် ပာ်ကိးပသူငွဲလူၤဝဲဖဲန့ၣ်, တဘျီဖိန့ၣ်, လၢတၢ်ကပၤထံးန့ၣ် တၢ်ဟဲသီၣ်ကၠီဃဲး, တၢ်ဟဲယီၢ်သ့ၣ်လီၤသီၣ်ဃီဃဲဃီဃဲန့ၣ်, တဘျီဖိန့ၣ်ဖျါ တုၤလၢဖျါန့ၣ် ပှ့ၤဒီးၡိခံန့ၣ် ကပီၤပၠးဖဲန့ၣ် ခံခံလၢဒၢးမဲာ်ညါန့ၣ်, ပာ်အၢၣ်ထီၣ်လၢဖးဘံၣ်ခိၣ်ကစၢ်နၤ ဒီးကျိတကျိန့ၣ်, ဖးဘံၣ်ခိၣ်န့ၣ်ဒီး, ဖျဲး, တၢ်နါမုၣ်, တၢ်နါဖုပှၢ်, သုဆိကမိၣ်န့ၣ် သုမၤယၤန့ၢ်ယၤသုတရၢ, နသုတရၢသုမၤယၤတန့ၢ်ဘၣ်, သုကထိၣ်တတြီသုတၢ်သ့တၢ်ဘၣ်ဒီးယၤအံၤတသ့ဘၣ်, နဟူ သုမၤတၢ်အၢ သုမၤတၢ်သီ, သုကူၣ်ဝဲဒၣ် သုကူၣ်သီတၢ် သုအၢသုသီညါမးတဘၢဘၢညါ, ယကစ့နသုတထံၣ်, တၢ်ပိာ်မုၣ်န့ၣ် တၢ်တဘျီညါန့ၣ်, ကွၢ်ဃီၤဖးဘံၣ်ခိၣ်န့ၣ် အ့, ကွၢ်ဝဲတလီၤဂာ်လၢဖးဘံၣ်ခိၣ်ဘၣ်နၤဧၢ, နကွၢ်လီၤဂာ်လၢတၢ်အုၣ်ဖးဒိၣ်တဒီဒုန့ၣ်, အ့, ယပျံၤနၤလံ, မၤယၤတဂ့ၤ, ယပျံၤနၤလံ, ဖးဘံၣ်ခိၣ်န့ၣ်ဒီး မၤသုတသ့ယၤလဲၣ် ယဘၣ်စ့နသုလီၤသုခံဂၤအံၤ, နဘၣ်မနုၤအဃိလဲၣ်, သုတမ့ၢ်ပှၤဂ့ၤပှၤဝါဧၢ, သုမ့ၢ်တၢ်ဝံတၢ်နါ သုအၢသုသီ, သုမ့ၢ်တၢ်ယူၢ်တၢ်ပျဲၤ သုအီၣ်တုၤအီၣ်ကလီတၢ်, ယကဘၣ်စ့နသုလီၤ, ယတစ့နသုဘၣ်ဒုးတသ့ဘၣ်, ယဟဲလၢတၢ်လီၢ်ဝဲဒ်သိးဒီး ယကစ့တၢ်အၢတၢ်သီအဂီၢ်လီၤ. အိၣ်လၢန့ၣ်ခံဂၤကနီၣ်လံနၤဧၢ, ဟ့, အဖိမုၣ်န့ၣ် ပှၤဆဲးလီၤအဲၣ်ဒိးသးကလုၢ်လံ. တဘျီညါဝဲကဆဲးထီၣ်သးဒ်တမ့ၢ်ဒ်သိးတမၤကဲထီၣ်သးလၢတၢ်ဝံတၢ်နါလၢၤဘၣ်. မၤလီၤကဲထီၣ်သးဒ်သိးဒီးဖးဘံၣ်ခိၣ်အမါန့ၣ်, ဟ့, အဝ့ၢ်ကၠီဧၢ, အ့, မၤဆူးမၤဆါကွၢ်ယၤတဂ့ၤမး, နဖဲမနၤခီဒုးတၢ်, နဲၣ်ဒိးဖူလဲၣ်ယၤန့ၣ် တဲမ့ၢ်သံသံဃုာ်မ့ၢ်မုာ်မုာ်ဃုာ်ယၤ, ဖးဘံၣ်ခိၣ်န့ၣ်ဒီး တၢ်ပျုၤမုၣ်, တၢ်နါမုၣ်, နဆိကမိၣ်န့ၣ်ပှၤအဲၣ်ဒိးဖူလဲၣ်နၤမနၤတဂၤန့ၣ် နဆိကမိၣ်န့ၣ်ယနီၢ်ကစၢ်ဟု, နဆိကမိၣ်မ့ၢ်ထံ, ပှၤယသီယၤအံၤခိၣ်နူာ်နီၤ, တၢ်န့ၣ်တမ့ၢ်ယနီၢ်ကစၢ်ဘၣ်, ဒီးကၠီ, တမ့ၢ်နနီၢ်ကစၢ်မနုၤဂၤလီၤ. ဟ့, ယကစ့ပၠးနၤ ယကစ့ပၠးနၤ, လၢနပၢ်လဲၤကိးယၤန့ၣ် နယသ့ၣ်ညါလံ, ယပလၢၢ်ဘၣ်လံ. သုဒုသုမ့ၢ်ဒၣ်ပှၤကညီလီၤ. ဘၣ်ဆၣ်သနာ်က့ ယခိၣ်နူာ်ဒၣ်အီပီဘၣ်ယဲဒၣ် ယတၢ်လဲၤခီဖျိအါ, ဒ်မုၢ်ကၠီကတဲနၤကတၢ်မ့ၢ်ထံ, တၢ်နါမုၣ်ပှၢ်, ယတၢ်လဲၤခီဖျိအါ, ယကဲမိၤဆိန့ၣ်လၢယဖိသၣ်ခါလံလံလံ. အဃိန့ၣ် ခူပူၤပှၢ်ပူၤ ခူဒိၣ်ပှၢ်ယီၤပူၤန့ၣ် ယသ့ၣ်ညါလၢ ပှၤဒူပှၤသဝီပှၤကူပှၤကညီတအိၣ်ဘၣ်. သုကၠိကမီၤမ့ၢ်နၢၤယၤလၢအခီၣ်ထံးခီၣ်ဘိဘၣ်ဆၣ်သနာ်က့န့ၣ် ယပလီၢ်ယသး ပှၤသးပှၢ်တဲတၢ်ပလီၢ်ဂ့ၤနတၢ်အူ, ဒီးယဆဲးညွဲယသးလၢယဟၢဖၢဆါ, ဒီးဖဲယကလဲၤထီၣ်တၢ်လီၢ်ခံခါန့ၣ်, နပၢ်န့ၣ်အိၣ်ခိးယၤ, အဃိန့ၣ်န့ၣ်, ဖဲယလဲၤထီၣ်တၢ်လီၢ်ခံခါန့ၣ်, ယမၤန့ၢ်ဝဲဒၣ်ဘၣ်ဃးလၢယတၢ်အူတၢ်ပီလၢအဆူၣ်န့ၣ်, ယရူးလီၤဝဲဒၣ်လၢတၢ်ဂီၤဖိလိၤန့ၣ်, ယဒုးကဲထီၣ်လၢယနီၢ်ကစၢ်, အဃိန့ၣ် ပှၤလၢဟဲက့ၤထီၣ်ပိာ်နခံနပၢ်အခံတဂၤန့ၣ် တမ့ၢ်ယနီၢ်ကစၢ်ဘၣ်, ယနီၢ်ကစၢ်န့ၣ် ယအိၣ်တ့ၢ်လၢတပီၢ်ကျါန့ၣ်အိၣ်ဃူသူ, ဟဲက့ၤဝဲဒၣ်လၢ ယတၢ်အူတၢ်ပီအကၠိလီၤ. အဃိန့ၣ် နသုစးယၤတန့ၢ်ဘၣ်သုတရၢ, ပှၤလၢန့ၣ်ဂၤန့ၣ် ပှၤတၢ်နါဖုပှၢ်တဘိန့ၣ်, လီၤတူာ်သံ, နၤအံၤနတၢ်ကူၣ်ကဲအံၤဂီၢ်မးနီၤ, မ့ၢ်သ့ၣ်ညါလၢအခီၣ်ထံးဒ်ယဃိထီၣ်တပီၢ်တရိးန့ၣ်ဒုး တဒွဲၣ်အူအီၣ်ကဲဖးယံာ်လံ. အဝဲပှံၢ်ဒီးဖးဘံၣ်ခိၣ်န့ၣ်, ဖးဘံၣ်ခိၣ်လၢနခီဒၣ် နပှၤကညီပှၤဖးန့ၢ်ညါတဂၤက့ၤ, ဝဲတဘျီန့ၣ်န့ၣ် မၤဝဲတဘၣ်လၢၤဘၣ်. ဖးဘံၣ်ခိၣ်န့ၣ်ဒုးကွၢ်ဒီး ဘၣ်ဒီးပှၤခံဂၤဒုးပာ်မူပာ်ဂဲၤအီၤတသ့ဘၣ်, နယကဘၣ်စ့အလီၢ်. တဘျီန့ၣ် ဖးဘံၣ်ခိၣ်န့ၣ်န့ၣ် ဖးပျဲၢ်ထုးထီၣ်ဝဲဒီးစရ့ ဟဲကီးညါဖျူဖျူဖျူန့ၣ်, အဖးပျဲၢ်ဖီၣ်ဝဲတၢ်ပိာ်မုၣ်တဂၤန့ၣ်အကီၢ်န့ၣ်, တၢ်ပိာ်မုၣ်အဘျီညါဖးဘံၣ်ခိၣ်ဒုး နတၢ်ကၠိနၢၤလံ, မၤဝဲဖးဘံၣ်ခိၣ်တန့ၢ်ဘၣ်မ့ၢ်ပ့ၢ်ဘၣ်ဆၣ်သနာ်က့န့ၣ်, ဖးဘံၣ်ခိၣ်ဖီၣ်ထီၣ်ဝဲခိၣ်သးခုန့ၣ်, တၢ်ပိာ်မုၣ်န့ၣ်ကိးပသူညါ, ကၠီဧၢ, သွဲၣ်တဲာ်ယကိာ်ဘိတဂ့ၤ, သွဲၣ်တဲာ်ယကိာ်ဘိတဂ့ၤ, ယတမၤလၢၤဘၣ်. အဖးဘံၣ်ခိၣ်သ့ၣ်ညါလၢၤဘၣ်နၤဧၢ, ဖးပျဲၢ်သွဲၣ်ယါဖြး သီၣ်တဲာ်ထီၣ် ခိၣ်သးခုလီၤတဲာ်မးဖဲန့ၣ် ဖူ လၢတၢ်နါဖုပှၢ်တဘိန့ၣ် ဝါ, ထွံၣ်ဖိ, ဒီးမ့ၢ်နသူၣ်က့ၣ်သးကါဒၣ်လဲာ်, ယမ့ၢ်သ့ၣ်ညါလၢအခီၣ်ထံးမး တတူၢ်လိာ်နၤဘၣ်နၤဒုး ဝဲ, နသးအၢဒၣ်လီၤ. ဖးဘံၣ်ခိၣ်လဲၤဂီၤဖြီ ဖြီန့ၣ်, ဖးဘံၣ်ခိၣ်ဆဲးလီၤညါမၤတီတီကဲန့ၣ် ခိၣ်တိသးဒီးခိၣ်တိသးန့ၣ် ဆူၣ် လၢဒီပာ်ဒီးတၢ်အူတၢ်ပီအစိန့ၣ်, ဖးပျဲၢ်ကိးပသူညါ တဘံၣ်အဖိန့ၣ်, အဝဲသံဝဲဖဲန့ၣ်တဘျီဃီန့ၣ်, သံလီၤဒုးတၢ်တဲဝဲပှၤအစိၣ်န့ၣ်ထီၣ်ဘှံးလံ. ထီၣ်ဘှံးတလီၤဆီဒီးပှၤသံန့ၣ် 7 နံၣ် 7 သီ 8 သီလံဘၣ်. နထီၣ်ဘှံး, ထီၣ်ဘှံးမ့ၢ်န့ၣ်တဘံၣ်အဖိဒီး, တၢ်လီၤမၢ်, လၢလီၤမၢ်ဝဲန့ၣ်မ့ၢ် ဖဲန့ၣ်တၢ်ခိၣ်တၢ်ဃၢၤန့ၣ် တၢ်တဲဝဲဒၣ်ပှၤကလံၤန့ၣ်ဟဲအူဒီးဝူလီၤန့ၣ် မုၢ်န့ၣ်ဟဲဝါဒီးကဒုဒုကဒုဒုနၤ, တဘံၣ်အဖိဒီး, ပှၤဖးဘံၣ်ခိၣ်န့ၣ်န့ၣ်, နတၢ်ပကွၢ်တၢ်ဖဲတၢ်ခိၣ်တၢ်ဃၢၤန့ၣ် တုၤလၢထံၣ်တၢ်တုာ်ကွၢ်တၢ်ဖျါန့ၣ် ဆိခံသ့ၣ်မ့ၢ်ဟံးမ့ၢ်ဃီသ့ၣ်သ့ၣ်ညါဘၣ်လီၤမၢ်လဲၤပျါ ဖးဘံၣ်ခိၣ်တုၤလၢမုၢ်ဝါထီၣ်မုၢ်နီၢ်န့ၣ်ကွၢ်ဒီး, နတၢ်လီၢ်တၢ်ကျဲဝဲဒၣ်, အိၣ်ဒီးပှၤဟံၣ်ပှၤဃီနီတဘျီလဲၣ်, ပှၤစိာ်ဖဲခံကလီၢ်ဒၣ်တၢ်လီၤမၢ်နၤ ကဲထီၣ်ကဲဒၣ်ကဘံၣ်ဟီၣ်ခိၣ်န့ၣ်, ပှၤဖးဘံၣ်ခိၣ်ကွၢ်ဒီးတၢ်ခိၣ်တၢ်ဃၢၤဒီးတၢ်လီၢ်ပၢၤငွေကလးနၤ, ဖးပျဲၢ်ကစၢ်သ့ၣ်ညါဝဲပှၤ, တၢ်မုၢ်တဘိဒီး, ကိးညါန့ၣ်တဟဲလၢကစၢ်ဘၣ်နၤဧၢ, ပှၤမၤမ့ၢ်တမၤလၢတၢ်အူတၢ်ပီအကၠိဘၣ်ဒီး ကျံၤကျိၤဃုာ်သးလၢတၢ်နါမုၢ်တဘိဒီး ပှၤတလိာ်ညါဘၣ်နၤဝဲဒီး, အညၣ်လံၤဒူဒူဆွဲးဒူဒူ ညၣ်လံၤဝဲလၢဆွဲးအပူၤဃါလိာ်ညါယဘၣ်နၤဧၢ, ညၣ်လံၤကဝၣ်နါကၠိတၢ်ပူၤကဲထီၣ်ယဘၣ်နၤ, ဟ့, ဝါ, ဖးပျဲၢ်သးလီၤမၢ်လိာ်လၢတၢ်ဂ့ၢ်ဝဲန့ၣ်အဃိန့ၣ်, မိၤဆိဖးဘံၣ်ခိၣ်ကွၢ်တၢ်ဘျါဘျါ ဘၢရၢဘၢဆၢဘၣ်တၢ်ရဲၣ်, တဘျီန့ၣ်, အဝဲကွၢ်ဒီးကျိဖိဝၣ်ဖိ နကျိဖိဝၣ်ဖိဒုး တလီၤတိၢ်လီၤတဲာ်နီတမံၤမုၢ်, တံၤဒီးဆဲးဒီးဘၣ်မူနီၤလီၤမုၢ်, ဝဲတဘျီန့ၣ်, ဖးပျဲၢ်န့ၣ်လဲၤကဒီးဝဲဆူညါဒီး ပိာ်ဃီၤဝဲဒၣ်တၢ်ပၢၤခိၣ်န့ၣ်, ဖးပျဲၢ်လွဲ လွဲလွဲလွဲတဘံယၤဖိနၤ, ကဘၣ်လၢမုၢ်ဟဲထီၣ်အနၣ်ရံၣ် 10 ဘျဲၣ်န့ၣ်, လၢတၢ်မဲာ်ညါန့ၣ် အဝဲနၢ်ဟူဝဲလၢထံကျိယွၤသီၣ်တဘိနၤဧၢနၤ, ရီၣ်ရၣ် ရီၣ်ရၣ်ထံကျိတဘိကနၣ်ဝဲလၢအဟၢတၢ်ယွၤသီၣ်ဖးဒိၣ်ညါနၤ, တဘျီန့ၣ် ဖးဘံၣ်ခိၣ်န့ၣ် လွဲ လွဲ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  ဘူးထီၣ်ဘူးထီၣ်တုၤလၢလွဲတုၤန့ၣ်, အံၤဖးပျဲၢ်ကွၢ်လၢလ့ထံၣ်လ့ဖဲန့ၣ်တလ့နၤ, လ့တလ့န့ၣ်အိၣ်ဒၣ်အပူၤဖဲန့ၣ်တပူၤ အပူၤတပူၤန့ၣ်သူကၠီမဲာ်ခဲ ပှၤဖးပျဲၢ်ကွၢ်ဒီး နတၢ်လီၢ်တတီၤအံၤ ပှၤဖးမုၢ်ညါနၤ, ဘၣ်ဃးလၢဆူၣ်ခ့န့ၣ်စ့တံၢ် ဒီးထံလီၤစူဖိမတၤဖိ, ပှၤဒီးလ့ခးလၢ်တလ့န့ၣ်ဒုး ယကလဲၤဆါဝဲထံၣ်, ဖးဘံၣ်ခိၣ်န့ၣ်လဲၤ လဲၤလဲၤလဲၤန့ၣ် ကခီဂီၤထံကျိဖိန့ၣ် ဖးပျဲၢ်ပတုာ်ရီယၤ, ကွၢ်ဒီး ထံကျိတဘိအံၤ တၢ်လီၤတိၢ်လီၤဆီတၢ်လဲၣ်, ထံကျိဒီးထံယွၤလီၤဒီး ကဘၣ်ဟူးယၤအံၤ တတဟူးနီတစဲး, အိၣ်လၢတၢ်မ့ၢ်လၢတၢ်လီၢ်ခံမုၢ်ကီၢ်ဒုး ကွၢ်လီၤဂာ်ထံယွၤလီၤဒီး ဟဲတုၤလီၤဒုးထံန့ၣ်အိၣ်ညါမးဂၢၢ်တံၢ်လၢ မတၤဒုးအမံၤလဲၣ်, ဖးပျဲၢ်ကွၢ်, ကွၢ်ကွၢ်တဘျီဖိန့ၣ် မ့ၢ်အသးန့ၣ် အတၢ်ဟဲလိာ်ဒီးကလဲၣ် သ့ၣ်ညါမးနၤ ဖးပျဲၢ်န့ၢ်န့ၢ်ဝဲလၢၢ်ဖိဖဲန့ၣ်တဖျၢၣ်န့ၣ်, ဖးပျဲၢ်န့ၢ်ဝဲလၢၢ်ဖိဖဲန့ၣ်တဖျၢၣ်ဝံၤန့ၣ်, ကွံာ်လီၤဝဲဖျိ လၢကွံာ်လီၤဝဲလၢဖျိဘျီခီန့ၣ်, နထံန့ၣ်ပိာ်ဖးဒီးယၤဖဲန့ၣ် ဖး ဝဲလၢထံပိာ်ဖးဒီးန့ၣ် လၢၢ်ဖျၢၣ်န့ၣ် တၢ်တဲဝဲဖျိလၢအံၤက့လၢန့ၣ်က့န့ၣ်, ဖးဘံၣ်ခိၣ်ဝံၤမးလီၢ်ခံတစဲးဖိနၤဧၢ, နဖှံတလး, ဝ့ၢ်, နမၤထံကျိဘိဒုး ဝံၤ, ကိးညါန့ၣ်တလဲၤဂီၢ်လီၤခီၣ်ဒ့မုၢ်ကဘၣ်နၤဧၢ, ကွၢ်ဒုးဖျါဘူဘူဖိလီၤဒီး မ့ၢ်လဲၤယီၢ်လီၤဖုခီၣ်ဒ့ဒုးအါအါ, ကမၣ်ကၠီဝဲယၤ, တဘျီန့ၣ်ဖးဘံၣ်ခိၣ်န့ၣ် တၢ်တလဲၤခီဝဲထံကျိပူၤဘၣ်, ထံကျိတဘိသ့ၣ်ညါလၢမ့ၢ်ထံကျိဝံထံကျိနါနၤဧၢ, ထံကျိနာ်က့အဝံအနါအိၣ်လီၤ, မ့ၢ်တမ့ၢ်သ့ၣ်ညါဘၣ်, ထံကျိဒီးဆိကမိၣ်ဒီးအဝံအနါကိးဂၤသၢ ဖးပျဲၢ်ထီၣ်ဝဲလၢထးတကပၤန့ၣ်, လဲၤထီၣ်ဖဲန့ၣ်တဘျီဖိ, တဘျီန့ၣ် အဝဲလဲၤဂီၤခီဝဲလၢ, လဲၤဂီၤခါကပာ်ဝဲဒၣ်လၢ, လၢၢ်ဖဲန့ၣ်ခံဖျၢၣ်, နလၢၢ်ဖဲန့ၣ်ခံဖျၢၣ်န့ၣ်, ထံအလါဖးလၢ်အဃိန့ၣ် အဝဲလဲၤဝဲလၢလၢၢ်ဖီခိၣ်, ခီဝဲပာ်န့ၣ် အဝဲက့ၤလီၤဝဲလၢဝၤဘးခီတကပၤန့ၣ်, အခီၣ်န့ၣ်တကဲ, မၤတမၤဘၣ်ကၠီဝဲဒီးထံဘၣ်, ထံတဘိန့ၣ် အဝဲတဒံးအီၤဝဲယံၤဘၣ်, ပျံၤဒုပျံၤဝဲယံၤဘၣ်, ဘၣ်ဆၣ်သနာ်က့န့ၣ် ဘၣ်သးမၤဘူးဝဲဘၣ်နၤဧၢ တဘျီန့ၣ်, ဖးပျဲၢ်လဲၤကွၢ်ဝဲလၢၢ်ဖျၢၣ်နၤခးလၢ်နၤ, ကွၢ်လၢၢ်ခးလၢ်လံအခးလၢ်တခါန့ၣ်, ကွၢ်လံခးလၢ်တခါန့ၣ် ပှၤ, မ့မ့ၢ်ဖဲဒုး, အစ့ၢ်ကပ့ၤနၤ, တဘျီန့ၣ် ဖးဘံၣ်ခိၣ်ကွၢ်တၢ်ယၤခီယၤခီ အါ ဘၣ်ဃုပာ်သ့ၣ်မုၢ်ဒ့ဃိၣ်မုၢ်ဒ့ ဘၣ်မံဖဲနီတနၤ ဟဲဒၣ်ဒုး မုၢ်ဟဲထီၣ်ဖးထီၣ်လံဒီး, ကဘၣ်မၤအီၣ်မၤအီနီၤဖဲတစဲးကွဲဖိဝဲ, ထံကျိတဘိဒီးအိၣ်ဒၣ်ဝဲဒၣ်ကျိး အတၢ်န့ၣ်တမ့ၢ်လၢဘူးကဲတံၢ်လိာ်သးဒီးထံကျိဘၣ်, အဆၢန့ၣ်ကအိၣ်မးဖဲန့ၣ်နီၤ, ကဘၣ်နၤဖဲန့ၣ် ဃုချံဧါနွံချံဧါန့ၣ်, ဘျီန့ၣ်, ဖးဘံၣ်ခိၣ်န့ၣ်ကွၢ်တၢ်ဘျးဘျး, ကဘၣ်လဲၤဃုသ့ၣ်မုၢ်ဒ့ဃိၣ်မုၢ်ဒ့လီၤ, အဝဲန့ၣ်လဲၤဃုန့ၢ်ဝဲသ့ၣ်မုၢ်ဒ့ဃိၣ်မုၢ်ဒ့ လဲၤကးဝဲန့ၢ်ဝဲလၢၢ်ဆီဖဲန့ၣ်သၢဖျၢၣ်, ဟဲက့ၤပာ်ဝဲလၢလ့ခးတၢ်ဃဲ တဘျီန့ၣ်ဝံၤန့ၣ်, ဖးပျဲၢ်န့ၣ်ကဖီၣ်တ့ၢ်အီၤဒၣ်ဆိကမိၣ်ဝဲ, ကလဲၤဃုကျီန့ၢ်ဝၤကဖီၣ်တ့ၢ်အီၤဒၣ်လီၤဒီး, တဘ့ၣ်အဃိန့ၣ်, လၢတၢ်ကပၤထံးန့ၣ် တၢ်ဟဲသီၣ်ဖြီဖြါဖြီဖြါနၤ, ဖးဘံၣ်ခိၣ်ဃိဒိဃဲ, ကွၢ်ဝဲလၢနၤဧၢ, ကွၢ်ဃီန့ၣ် အဝဲထံၣ်လၢတၢ်ဖိသၣ်တဂၤန့ၣ်, တၢ်ဖိသၣ်ပိာ်ခွါဖိန့ၣ် ကဘၣ် 15 နံၣ် 16 နံၣ်န့ၣ်, အတၢ်ဟဲဖျိဖျိဖျိနၤ, အတၢ်ဟဲလီၤတအုးလၢထံကျိမိၢ်န့ၣ်, ဖးပျဲၢ်ကိးလီၤဝဲလၢလွံၢ်ခီခီနၤ, ကိးလီၤဝဲလၢလွံၢ်ခီခီနၤ အဝဲအီညါမးထံပြိပြိန့ၣ်, ဖးဘံၣ်ခိၣ်ကွၢ်ဃီဝဲ, နမ့ၢ်တၢ်ဖိသၣ်တဂၤဖဲလဲၣ်နၤ, ထံထံပှၤအီပှၤဘျၢၣ်လၢပှၤစုသ့ၣ်ကဒံကဒါ အဝဲကးအုးလီၤဝဲလၢလွံၢ်ခီခီနၤ, ဒီးဖးဘံၣ်ခိၣ်န့ၣ်, ကွၢ်ဃီဝဲတဘျီန့ၣ် အါ, ဘၣ်ဒီးပှၤခူပူၤပှၢ်ပူၤဒုးတန့ၢ်ဘၣ်နၤ, ဖးပျဲၢ်ဂီၢ်ကျိလံ, တမံၤဂ့ၤတမံၤဂ့ၤဝဲဒုးတမ့ၢ်တၢ်ဂ့ၤတၢ်ဝါဘၣ် နမ့ၢ်ဒၣ်တၢ်အၢတၢ်သီလီၤ. တၢ်အၢတၢ်သီလဲၤလဲၤလီၤတုၤလၢထံန့ၣ်န့ၣ် အနါဒုးအါ, ကကဘၣ်စ့, ကမ့ၢ်တစ့ဘၣ်ဒုးဘၣ်သ့ၣ်သ့ၣ်ခဲမနၤန့ၣ် ယဲဒၣ်ယတမံဘၣ်တၢ်မုာ်ဘၣ်. မိၤဆိဖးဒိၣ်ဖးဘံၣ်ခိၣ်ပျံၤတၢ်တဲတိၢ်တဲဘၣ်ဘၣ် ဘၣ်ဃးလၢမၤသံတၢ်ဝံတၢ်နါဂ့ၤအအၢအသ့ၣ်ညါမးနၤဧၢ, သ့ၣ်ညါဝဲလၢပှၢ်တဘ့ၣ်အပူၤန့ၣ်, အိၣ်ဒၣ်ထဲန့ၣ်တၢ်ဝံတၢ်နါလီၤ. ဖးဘံၣ်ခိၣ်ဂီၢ်ကျိန့ၣ်, ပညိၣ်ဃီဝဲလိၤလိၤဒီးအီထံခိၣ်သးဃံဒီးခိၣ်သးဃံန့ၣ် ဆံးဝဲန့ၣ်လိၤလံဧါ, လိၤလံထံးန့ၣ်, ဖးဘံၣ်ခိၣ်ခွဲးဃီထံးန့ၣ် ကျိပအိၣ်ဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပအိၣ်ဒီးဖဲန့ၣ်တထံၣ်ဃီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်, လၢန့ၣ်ခီန့ၣ်တၢ်ဖိသၣ်န့ၣ် ကိးပသူဒီးန့ၣ် ကလုၢ်န့ၣ်ပှၤကူပှၤကညီဝဲနီတဘျီလီၤ. ဘီၣ်သိၣ်ပှၢ်သံ ဘီၣ်သိၣ်ဖးပှၢ်ဝဲဖဲတဒုန့ၣ်, ဝ့ၢ်လိၣ်ဒီးသးလၢဘီၣ်သိၣ်န့ၣ် လဲၤမၤဘီနၤ, တၢ်ပျၢ်အုၣ်လီၤဝဲဖဲန့ၣ် တၢ်ကပၤထံးမ့ၢ်နၤဘီန့ၣ် ဝ့ၢ်ကိးပသူဝဲဖဲန့ၣ် ချုးခံထံၣ်ပှၢ်သံန့ၣ်, ဖးဘံၣ်ခိၣ်ပာ်တ့ၢ်လီၤကဒီးကျိချံပှၤသးဃဲ, ဃဲဃဲဝံၤန့ၣ်, ဖးပျဲၢ်ပညိၣ်ဃီဒီးဝဲလံ, ကွၢ်ကွၢ်ထံၣ်, နဘီၣ်သိၣ်ဒုးဂၢၢ်ထၢၣ်ကကဲဧါ, ဂၢၢ်ထၢၣ်မ့ၢ်ကဲဒ်မ့ၢ်ဟဲတၢ်ဖိဝဲဒုး ကဘၣ်ပျၢ်အံၤလီၤနၤ, ဖးဘံၣ်ခိၣ်န့ၣ်တခါဒံးဘၣ်, ဖးပျဲၢ်ခိးကွၢ်ဃဲ, ဝ့ၢ်ဘီၣ်သိၣ်န့ၣ် ဂဲၤပျုၢ်ငွဲၣ်လူၢ်ဝဲဖဲန့ၣ် မဲာ်ဖံးခိၣ်ဖဲန့ၣ်တဘ့ၣ်အဖိန့ၣ်, ဂၢၢ်န့ၣ်မၤရီၣ်ယၤ, ဂၢၢ်တရီၣ်န့ၣ်, ဝဲကွၢ်ဃီတၢ်လၢ ဖးဘံၣ်ခိၣ်န့ၣ်, နမဲာ်သးချံန့ၣ်အိၣ်ညါမၤဂီၤအုကလး, တဘ့ၣ်အဖိန့ၣ်, ဘီၣ်သိၣ်န့ၣ်တဲထီၣ်မးနၤနၤ, ဖးဘံၣ်ခိၣ်, နဟဲလၢတၢ်လီၢ်တၢ်ကျဲဝဲမ့ၢ်နဒူနကိးတလဲၣ်. ဖးဘံၣ်ခိၣ်န့ၣ် အဝဲဖးမးဆၢဖုးနၤ ဝ့ၢ်သံသူၣ်က့ၤ, ဘီၣ်သိၣ်ဘီၣ်သိၣ်တဲတၢ်ဘၣ်ယီၤ, အဘီၣ်သိၣ်ဒ်န့ၣ်ကဲဝဲတၢ်ဝံတၢ်နါလၢကၠိဆူၣ်ကမီၤဆူၣ်ဝဲနီၤ ဒီပုၢ်ဒီဝဲၢ်သ့ၣ် အဃိန့ၣ်ဒ်သုမ့ၢ်သံကွၢ်ယၤ ဒီးဘီၣ်သိၣ်တဲတၢ်ပှၤကညီသ့အီၤ, နလဲၤသ့ၣ်ညါလီၤ. ပှၤတဲယၤန့ၣ်ဒီး ယတဲကန့ၣ်ယလီၤနီၤ ကဲဝဲဒၣ်တၢ်တဲ, ဒီးဘီၣ်သိၣ်သ့ၣ်ဂ့ၤဒီးဝံနါဒီးအိၣ်ဒီးကၠိဒီးကမီၤဒီးတဲတၢ်ကသ့လၢသ့ၣ်ညါဘၣ်. အဃိန့ၣ်ဒီး ဝံသးစူၤလီၤ ပှၤလိၣ်သံကွၢ်ယၤဘၣ် သုမ့ၢ်သံကွၢ်ယၤ စံးပၠးသုဘၣ်ဘၣ်နၤဧၢ, စံးပၠးသုဘၣ်ဒီးယၤန့ၣ်လီၤ. ဝဲတဘျီန့ၣ် ဖးဘံၣ်ခိၣ်တဲအီၤနၤဧၢ, ဖးဘီၣ်သိၣ်, နကဲတၢ်အၢတၢ်သီတၢ်ဝံတၢ်နါလၢတၢ်လီၢ်တၢ်ကျဲဝဲအပူၤဒီး ယကဘၣ်စ့နၤလီၤ. ဘီၣ်သိၣ်န့ၣ်ကွၢ်ကီး, နကစ့ယၤမ့ၢ်ယကစ့နၤန့ၣ်, တဲကတၢၢ်ဝံၤန့ၣ် ဖါပျဲၢ်ဟဲဃီၤညါ ကြိမိကြိမိ လၢဟဲဃီၤစံၣ်ကတခိဝဲပှီၤဝဲဒၣ်ဖါဘံၣ်ခိၣ်န့ၣ်, ဖါဘံၣ်ခိၣ်ဂီၢ်ဒီးဝဲကျိန့ၣ် လိၤလိၤဒီးသးပိၢ်ထီၣ်ဒီးသးပိၢ်ထီၣ်န့ၣ် ဖါဘံၣ်ခိၣ်ခိးဝဲလီၤထံၣ်န့ၣ် ကျိပီဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျိပီဒီးဖဲန့ၣ်တထံၣ်ဃီန့ၣ်, ဘျါအံၤန့ၣ် ခုၣ်လံလူဝါကလၢ်ပၢ်န့ၣ်, ပှၤလၢန့ၣ်ဘီၣ်သိၣ်ဒုန့ၣ်, ဖျီထီၣ်ခိၣ်မးဖဲန့ၣ် ဘၣ်အိၣ်န့ၣ် ဝ့ၢ်ရံလီၤထံၣ်န့ၣ်, တဲတဲခီဒီးကိးပသူဝဲလၢကလုၢ်ပှၢ်သံန့ၣ်, ကိးပသူဝဲချုးဖဲန့ၣ်တထံၣ်န့ၣ်, တဘျီန့ၣ် တၢ်အိၣ်ညါမၤဆိၣ်ထီၣ်ကျီ, ဖါဘံၣ်ခိၣ်န့ၣ် တ့လီၤကဒီးကျိချံ ပှၤသးတၢ်တံၢ်လီၤဝဲလိာ်ချံန့ၣ် တမ့ၢ်လၢလိာ်ချံမုၢ်ဆ့ၣ်မုၢ်ဂီၤဘၣ် ကဲဝဲတၢ်အူတၢ်ပီလၢအဆူၣ်တကလုာ်နၤ. ဝါ, တုၤလၢတံၢ်လီၤဝံၤန့ၣ်, မိၤဆိဖးဒိၣ်ဖါဘံၣ်ခိၣ်ကွၢ်ဃီဒီး, နဘီၣ်သိၣ်ဒုသံဝဲယဲ, ကွၢ်ဒ်အဘီၣ်သိၣ်ဒုတပြဲဘီၣ်သိၣ်ဘၣ်, ဒီးအဝဲဆိကမိၣ်ထီၣ်ဝဲလၢသးပူၤ ပှၤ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  ဘီၣ်သိၣ်တၢ်လီၢ်တၢ်ကျဲဝဲဆၣ်ဖိကီၢ်ဖိရၢအံၤ, တၢ်ဝံတၢ်နါရၢအံၤ ကၠိဆူၣ်ကမီၤဆူၣ်နၤဧၢ, မ့ၢ်ဘၣ်ဃးလၢပှၤမုၢ်ဆ့ၣ်မုၢ်ဂီၤလိာ်ဟဲဘၣ်, ဟဲဒုးဝံဃ့ၢ်ကလၤဟးဒီးဃီ, တၢ်ယဘၣ်ခးလၢကျိချံလိာ်ချံတၢ်အူတၢ်ပီန့ၣ် တၢ်ခံဖျၢၣ်ညါလၢဆူၣ်ခံဖျၢၣ်တဲ, ပှၤ ပ့ၢ်ဘၣ်ပ့ၢ်ဘၣ်, ဘၣ်ဆၣ်သနာ်က့ဒုးဟဲဘၣ်လံဧါ, နယထီၣ်သ့ၣ်ဒုးယကဘၣ်ထီၣ်တုၤလၢပာ်ယူၤထံဒုးယကဘၣ်ယူၤတုၤလၢတုၤလီၤ, ယစ့တၢ်အၢတၢ်သီဒုးယကဘၣ်စ့ညီတုၤလၢဝၤထံဝၤကီၢ်ဝၤဟံၣ်ဝၤဃီဒံး, ဖါဘံၣ်ခိၣ်န့ၣ် ဘီၣ်သိၣ်ဒုန့ၣ်သံဝဲဖဲန့ၣ်ဒံးအကျိာ်န့ၣ်, အဝဲန့ၣ်ပက့ၤပူၣ်ကဲလီၤဝဲမ့ၣ်အူန့ၣ်, ပူၣ်ကဲလီၤမ့ၣ်အူန့ၣ် လဲၤကျီန့ၢ်ဝဲဝၤန့ၣ် ပှၤဝဲလူလီၤဝဲဒီးထံန့ၣ် တၢ်သ့အီၤ သ့စံၣ်ဝဲအမ့ၢ်ဖဲန့ၣ်တဝီ မကဘၣ်န့ၣ်နီတလီၤဖိ အဝဲဖီအီၣ်ဖီဒၣ်အီၣ်ဝဲဒၣ်တၢ်တိာ်တၢ်ဂ့ၤန့ၣ်, ဘၣ်ဃးလၢထံတဘိန့ၣ်တလဲၤမၤဘူးဝဲဘၣ်နၤဧၢ, နကစၢ်န့ၣ်ဝံထံဝံန့ၣ်လီၤ တၢ်တဲဝဲ ဘၣ်ဆၣ်သနာ်က့ဒီးတမ့ၢ်လၢအအါအါဂီၢ်ဂီၢ်ဘၣ်, ဝံဖဲန့ၣ်အီၣ်ဝဲ, နီၣ်အီၣ်ဝဲအီဝဲအဂီၢ်န့ၣ်မး ကတူၢ်တသီဖိအဂီၢ်ဖဲန့ၣ်, အဃိန့ၣ်ဘၣ်အီဆွံတၢ်ဝဲအံၤလီၤနၤဧၢ တထံၣ်ဘၣ် ပှၤမ့ၢ်ထံၣ်န့ၣ်ထံလၢအသီဒုးကဒ့ဝဲမုၢ်နီၢ်က့လီၤ. ဒီးဖါဘံၣ်ခိၣ်န့ၣ် မၤအီၣ်မၤအီတၢ်မုၢ်ထူၣ်အီၤန့ၣ် ဒွးဖီၣ်ဝဲဒုး အီၣ်ကဒီးခဲမဟါနီၤ တမီခံမီဒုးဟဲပှဲၤပှဲၤလီၤ. တဘျီန့ၣ် မိၤဆိဖးဒိၣ်ဖါဘံၣ်ခိၣ်န့ၣ် ဟးဆှၣ်လံ. အဝဲဟးဆှၣ်တၢ်ဖဲန့ၣ်လၢာ်တဖျၢၣ်န့ၣ် ကပိာ်ကပၤလီၢ်ခံမဲာ်ညါန့ၣ် ဝ့ၢ်ဖါပျဲၢ်ထံၣ်ဝဲဘၣ်ဃးလၢ ဘီၣ်သိၣ်ခီၣ်လီၤနၤဧၢ နဘီၣ်သိၣ်ခီၣ်လီၤန့ၣ် အိၣ်ဒၣ်သီသီဒၣ်လီၢ်လံနၤ, ကွၢ်ဝဲလံဘီၣ်သိၣ်ဒုးမ့ၢ်အိၣ်ပှဲၤဒုးပှဲၤဒုးဂံၢ်ဝဲတဘၣ်လၢၤဘၣ် တၢ်ဘံဘူစၢၤသၢလီၤသးဖဲန့ၣ်ကလၢ်ပာ်, မိၤဆိဖးဒိၣ်ဖါဘံၣ်ခိၣ်ဆိကမိၣ်န့ၣ်, တၢ်တနၤညါဒုး, မံဒုးကမံလၢတၢ်မုာ်တၢ်ခုၣ်ပူၤတသ့ဘၣ်, ကဘၣ်ပလီၢ်သးလၢထံကျိတဘိန့ၣ် မ့ၢ်ကအိၣ်ဒၣ်ကစၢ်သ့ၣ်ညါဘၣ်နၤ, ဖဲန့ၣ်ထံလီၤဆူခီၣ်ထံးန့ၣ် အိၣ်ဒီးကွံဖးလါဖဲန့ၣ်တကွံန့ၣ် အိၣ်ညါမးဂၢၢ်တ့ၢ်လီၤ. ပှၤတဘျီန့ၣ် ဖါဘံၣ်ခိၣ်န့ၣ် ခီခီတုၤလၢမုၢ်ဘၣ်လီၤ, တုၤလၢမုၢ်ဘၣ်လီၤန့ၣ် ဖါပျဲၢ်ကျီန့ၢ်ဝဲသ့ၣ်ဖိဖဲန့ၣ်နွံတၢၣ်, ကျီနွံတၢၣ်ဝံၤန့ၣ် ဖါပျဲၢ်ပျၢ်လီၤဝဲလၢလ့တလ့လၢဝဲလဲၤအိၣ်ဝဲခးလၢန့ၣ် ပျၢ်လီၤဝဲကျါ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 လၢဟီၣ်ခိၣ်ခိၣ်န့ၣ် ပျၢ်လီၤဖဲန့ၣ်ဝံၤန့ၣ် အဝဲဘံဝဲဒီးလုၢ်ဖဲန့ၣ်တဘိတတၢၣ်န့ၣ် ဘံနွံဝီ တတၢၣ်န့ၣ် ဘံနွံဝီ နွံဝီနွံဝီဝံၤန့ၣ် ရိလီၤဝဲတၢ်အူတၢ်ပီထုကဖၣ်သးကမဲာ်တၢ်နံၤနူ နံၤနူနံၤနူဝံၤန့ၣ် မုၢ်ဘၣ်န့ၣ်လီၤဒၣ်ဝဲအီၣ်မ့ၤအီထံကဒီးဖဲန့ၣ်တဘျီ ဝံၤဒၣ်ဝဲခီ ခီန့ၣ်ဖါပျဲၢ်ကွၢ် တနၤညါဒုးမံဒုးတမံဘၣ် ဘၣ်ဆၣ်သနာ်က့ဒုး ဘၣ်ဒီးယဲဒုးခဲမနၤဒီးယတၢ်ဖံးတၢ်မၤဖးဒိၣ်ကဘၣ်အိၣ် အဝဲကွၢ်ဒၣ်ကျိဖိဝၣ်ဖိဧၢ တံၤလီၤပာ် special channel လီၤမ့ၢ် အိၣ်လီၤဆဲးဒီးခးလီၤ တဘျီန့ၣ်အဝဲခီခီတၢ်မုၢ်ဟါတုၤ တုၤလၢမုၢ်ဟါန့ၣ်အီၤတုၤန့ၣ် ဘၣ်ဃးဖဲန့ၣ်တၢ်ခိၣ်တၢ်ဃၢၤထိၣ်ဖိလံၣ်ဖိတၢ်တၢ်ဖိလံၣ်ဖိဃာ်တၢ်ဒွဲၣ်ဖိတကံၤဖိတဘ့ၣ်မးတပှ့ၤဘၣ်တဘ့ၣ်မးတကိးဘၣ်တၢ်တမံၤမးတသီၣ်တသဲန့ၣ် တၢ်အိၣ်ညါမၤဘှ့ၣ်ယုၢ်ကျါနၤ ဒီးလါန့ၣ်ဟဲကပီၤလီၤကဒီးဖဲန့ၣ်ကဒၢဒၢကဒၢဒၢနၤ ခီခီတုၤလၢ 9 နၣ်ရံၣ် နၣ်ရံၣ် 10 န့ၣ် တနၢ်ဟူတၢ်လီၤတိၢ်လီၤဆီနီတမံၤဘၣ် ဒီးလါန့ၣ်ကပီၤလီၤဒိၣ်ထီၣ် ဒိၣ်ထီၣ်တုၤလၢလၢန့ၣ်တဘျီ လါန့ၣ်ကပီၤလီၤဖးဒိၣ်ကံနၤ တဘ့ၣ်အဖိလီၤဒီး ဘၣ်ဖဲမိၤဆိဖးဒိၣ်ဖါဘံၣ်ခိၣ်ခီတၢ်ဘၣ်ဖၢခါန့ၣ် ထံန့ၣ် အတၢ်သီၣ်မးဖြါ ဖြါ ဖါဘံၣ်ခိၣ်ဆဲးနၤကလုၢ်နၤဧၢ တဘ့ၣ်အဖိဒီး တၢ်ကလုၢ်န့ၣ်သီၣ်ညါမး အံၤ ခံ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  ဒ်သိးပှၤပိာ်မုၣ်မုၣ်ကနီၤနံၤသီၣ်န့ၣ် ဖါဘံၣ်ခိၣ် ကွၢ်ကၠိကီးဝဲ မတၤဒုလဲၣ်နၤ အကွၢ်ဝဲဒ်တဖျါတဖျါဘၣ်နၤ အိၣ်ယံၤတစဲးဖိနၤဧၢ အဖါပျဲၢ်ထွဲထီၣ်ဝဲလၢစံကွီၤကျါန့ၣ် ပာ်လီၤသးဒ်တၢ်တနၤညါဒုး ပှဲၤကံပှဲၤကီဒုးပလီၢ်သးကနၤလီၤ ဒီးကျိတကျိးထၢၣ်ဖျၢၣ်န့ၣ် အဝဲလဲၤလၢစံကွီၤကျါန့ၣ်လဲၤ လဲၤကလီၤဒုးကွၢ်ကီးဘၣ် အဝဲထံၣ်လၢပိာ်မုၣ်ဖဲန့ၣ်တဂၤနီၤ, ပိာ်မုၣ်တဂၤန့ၣ် အဝဲနံၤညါမးခံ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  အဝဲဂဲၤလိာ်ကွဲတထံၣ်န့ၣ် ပှၤပဲထံၣ်န့ၣ်သီၣ်ဖျါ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  အဝဲနံၤနၤဧၢ, ဖးဘံၣ်ခိၣ်ကွၢ်ဃီဝဲန့ၣ် သ့ၣ်ညါကဒီးဝဲတဘျီဃီနၤ အပိာ်မုၣ်ဝဲဒုးတမ့ၢ်ပှၤဂ့ၤပှၤဝါဘၣ် အိၣ်ဝဲလၢထံဒုးကဘၣ်မ့ၢ်တၢ်အၢတၢ်သီလီၤ. အဝဲကွၢ်ဃီဝဲနါထံ, နါထံကစၢ်န့ၣ်, မိၤဆိဖးဒိၣ်ဖးဘံၣ်ခိၣ်န့ၣ် ပှၤတဂၤန့ၣ် ပှၤဃးဃ့နၤ တုၤလၢစ့လီၤဒုး, တသ့ၣ်ညါလၢတၢ်သူၣ်ကညီၤသးကညီၤလၢၤဘၣ်, သ့ၣ်ညါဝဲလၢတၢ်အၢတၢ်သီလဲၤလဲၤလီၤ. မိၤဆိဖးဒိၣ်ဖးဘံၣ်ခိၣ်ဂီၢ်ဃီဝဲကျိလိၤလိၤဒီးနါထံမုၣ်တဂၤဒီးနါထံမုၣ်န့ၣ်, လိၤလိၤကီၢ်ကျၢၢ်ခံဒီးကီၢ်ကျၢၢ်ခံန့ၣ်, မိၤဆိဖးဒိၣ်ဖးဘံၣ်ခိၣ်ခွဲးလီၤထံၣ်န့ၣ် ကျိပအိၣ်ဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျိပအိၣ်ဒီးဖဲန့ၣ်တဘျီဃီဝံၤန့ၣ်, တၢ်ပိာ်မုၣ်အီၣ်နါထံမိၢ်တဘိန့ၣ်, ဝဲကိးပာ်သူဝဲလူန့ၣ် လီၤတဲာ်မးလၢထံကျါဖဲန့ၣ် ပျိန့ၣ်, ဖးဘံၣ်ခိၣ်နာ်က့တမၤယံာ်မၤနီၢ်သးဘၣ်, ဒွးဝဲလၢစ့လီၤဒ်န့ၣ်, နကစံညီဝဲတုၤလၢဝံၤလီၤ. ဖးပျဲၢ်တံၢ်လီၤကဒီးဝဲကျိချံပှာ်သးဃဲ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 ဝံၤန့ၣ်, လဲၤဂီၤကွၢ်န့ၣ်, မၤသးယါလီၤ. တၢ်တဲဒၣ်နါထံမိၢ်ဖဲန့ၣ်တဂၤန့ၣ်, ထီၣ်ဖီညါမးပူလူကူ, အတၢ်တဟူးတဂဲၤလၢၤဘၣ်. နဖးဘံၣ်ခိၣ်ဆိကမိၣ်ဝဲမ့ၢ်ဟူထီၣ်ကဒီးတထံၣ်ဒုးကခးကဒီးဝဲဒၣ်. ဘၣ်ဆၣ်သနာ်က့န့ၣ်, နါထံမိၢ်တဂၤန့ၣ် တၢ်တဲဝဲဒၣ် ပှၤဝဲထီၣ်ဖီဖဲန့ၣ်ဝံၤန့ၣ်, လီၤမၢ်ဝဲကဒၢဒၢ, ကဒၢဒၢ ကဒၢဒၢနၤဖဲန့ၣ်လါကပီၤကျါန့ၣ်, အတၢ်လီၤမၢ်လီၤမၢ်တဘျီဖိဒီးလီၤမၢ်နၤ. ဖးဘံၣ်ခိၣ်ကွၢ်ဒီး မၤသးယါလီၤ. ခူဒိၣ်ပှၤယိာ်ပူၤဒုး တၢ်လၢကဆီဒူဒီးအကွါအိၣ်လီၤ. နပှၤဝဲဒုးအိၣ်ထဲန့ၣ်တၢ်အၢတၢ်သီလီၤဒုး, နယစ့ဒုးယကပာ်မၤညါတုၤလၢထူလၢထီဘၣ်လီၤ. ဒီးဖးဘံၣ်ခိၣ်န့ၣ်, ကွၢ်တၢ်တထံၣ်လၢတၢ်လီၤတိၢ်လီၤဆီနီတမံၤဘၣ်လီၤဒုး, ဖးပျဲၢ်န့ၣ်ဟဲက့ၤဃီနၤ, ဟဲက့ၤအဒိအကက့ၤလၢအလီၢ်မး ဒီးအဝဲန့ၣ်ဟဲက့ၤဂီၤကဒၢဒၢ ကဒၢဒၢဟဲက့ၤဒီး, ဆိကမိၣ်ဝဲကက့ၤဝးလၢစံကွီၤဒီး ဖးပျဲၢ်ထံၣ်ဖျၢၣ်လၢစံကွီၤဖဲန့ၣ် အဝဲပျၢ်လီၤဝဲသ့ၣ်တၢၢ်နွံတၢၢ်န့ၣ်န့ၣ်, နချၢဃံန့ၣ်တၢ်ကပၤန့ၣ် အဝဲထံၣ်လၢဘီၣ်သိၣ်ဖဲန့ၣ်တဒုန့ၣ်, ဝ့ၢ်ဘီၣ်သိၣ်ကဒီးဖဲန့ၣ်တဒုန့ၣ်, ဒိၣ်ဝဲတဒိၣ်န့ၣ် ပှ့ၤ နဆ့ၣ်နီၤန့ၣ် လီၤဂာ်မးဒ်သိးကျီၢ်ဖးတၢ်အံၤတဒုန့ၣ် တၢ်ဆ့ၣ်နီၤဝဲန့ၣ်, နီၢ်ကကၠီလီၤတၢ်န့ၣ်, ဖးဘံၣ်ခိၣ်ကွၢ်ဒီး နဒီးဘီၣ်သိၣ်လၢကခးမဲဆါတဒုန့ၣ်ဒုး, ဒိၣ်ဒုးဖးဒိၣ်လၢဘၣ်ဆၣ်သနာ်က့န့ၣ် အတၢ်တဒုပှ့ၤလီၤပျံၤတၢ်လံ, အတၢ်ခိးကွၢ်တနၤ, ဖးဘံၣ်ခိၣ်ကွၢ်ဒီး တမံၤဂ့ၤတမံၤဂ့ၤဒုး, ယကဘၣ်စ့ယလီၤနၤ, ပှၤမိၤဆိဖးဒိၣ်ဖးဘံၣ်ခိၣ်န့ၣ်, ဂီၢ်ထီၣ်ကဒီးဝဲကျိန့ၣ်လိၤလိၤဒီးဘီၣ်သိၣ်ပှၢ်သံဒုန့ၣ် အမိၢ်အဖါတသ့ၣ်ညါဘၣ် အဝဲဂီၢ်ဝဲကျိန့ၣ်လိၤလိၤဒီးနၢ်တကါထံးဒီးနၢ်တကါထံးန့ၣ်, ဘီၣ်သိၣ်ဖးဒိၣ်ဒုန့ၣ်, အဝဲကွၢ်တၢ်လၢပှၢ်မ့ၣ်အူထံးနၤ, အဒိၣ်အဃိန့ၣ် အဝဲကွၢ်စူၣ်နၤမး, လၢန့ၣ်ခီဒီးဖးဘံၣ်ခိၣ်လၢတၢ်လီၢ်ခံန့ၣ် အဝဲတသ့ၣ်ညါဝဲဒီး, နဘၣ်ဒီးဖးဘံၣ်ခိၣ်ကျိပိာ်န့ၣ်, အဝဲနၢ်ဟူဝဲဘၣ်ဒီးတပာ်သးဘၣ်သု, ကခိးကွၢ်လၢဖးဘံၣ်ခိၣ်ဆိကမိၣ်ဝဲလၢအကစူၢ်အကစၢ်အိၣ်လၢလ့ခးလးယါန့ၣ်မး ဘၣ်မနုၤအဃိလဲၣ် ဖးဘံၣ်ခိၣ်ပူၣ်လီၤဝဲမ့ၣ်အူဖဲန့ၣ်တပူၣ်န့ၣ် ကပီၤဆံးဆံးဖိလီၤဒီး အတၢ်နီၣ်ပၠးဒီး, အဝဲပှၤဆါလီၤဝဲအ့ကွဲးစံမုၢ်စံဖီတၢ်အူတၢ်ပီတရၢန့ၣ်အဃိန့ၣ်ဒီး, ဘီၣ်သိၣ်န့ၣ်တသ့ၣ်ညါကဒီးဝဲဘၣ်, တပလၢၢ်ဘၣ်ဝဲဖးဘံၣ်ခိၣ်အကၠိဘၣ်မး, ဆိကမိၣ်လၢဖးဘံၣ်ခိၣ်ဖဲန့ၣ်, လၢန့ၣ်ခီနီတဘျီ ပှၤအိၣ်လၢအလီၢ်ခံန့ၣ်, အဖးဘံၣ်ခိၣ်န့ၣ် ဂီၢ်ထီၣ်ဃီဝဲကျိန့ၣ်, လိၤလိၤခဲန့ၣ်နၢ်တကါထံးဒီးနၢ်တကါထံးန့ၣ် မိၤဆိဖးဒိၣ်ဖးဘံၣ်ခိၣ်ခွဲးလီၤထံၣ်န့ၣ် ကျိပအိၣ်ဒီးဖဲန့ၣ်ထံၣ်လံနၤဧၢနၤ. ဒီးတုၤလၢကျိပအိၣ်ဒီးဖဲန့ၣ်တထံၣ်ဃီဝံၤန့ၣ်, ဘီၣ်သိၣ်ဖးဒိၣ်ဒုန့ၣ် ဝ့ၢ်ကိးပာ်သူချုးဖဲန့ၣ်ခံထံၣ်န့ၣ် ဝ့ၢ်တဆ့ခိၣ်ဖုးမးဆၢဖုးနၤ, ဝ့ၢ်ဃၣ်ဂီၤသးလၢပှၢ်လၢဝဲတကပၤန့ၣ်ရီၤ ဖးဘံၣ်ခိၣ်ပတံလီၤဂုာ်လီၤဝဲကျိချံပှၤသးန့ၣ်, ဘီၣ်သိၣ်ဒုန့ၣ် အကွၢ်လီၤဝဲန့ၣ် ပှ့ၤပှ့ၤတရၢဧၢ, သံဒုတသံဘၣ်ဘၣ်ဆၣ်သနာ်က့န့ၣ် ပှၤဘၣ်ဒိနၤဧၢ, နတဘျီန့ၣ်, ဘီၣ်သိၣ်ဖးဒိၣ်ဒုန့ၣ်ကွၢ်တၢ်, ကညီတရူၢ်, ပှ့ၤတဘျီန့ၣ်တမၤယံာ်မၤနီၢ်သးဘၣ်, ထံၣ်လၢပှၤကညီလၢန့ၣ်မုၢ် ဖးပျဲၢ်ဟဲဃီန့ၣ် ပှ့ၤလူၤဒဲဝဲဖးဘံၣ်ခိၣ်န့ၣ် လူၤပှီၤဝဲနၤဧၢ, ဖးဘံၣ်ခိၣ်န့ၣ် ပှၤတဘ့ၣ်အဖိန့ၣ် ဖးဘံၣ်ခိၣ်န့ၣ် ပာ်အံၤဒီးထံၣ်ဖျိလၢသ့ၣ်ခံန့ၣ်, ဘီၣ်သိၣ်ဒုန့ၣ် ဖုးမးဆၢဖုးနၤ, ပှၤတဂၤယဖိ ကွီၤလီၤဖဲဒီးကွၢ်တၢ်အိၣ်လၢသ့ၣ်ခံနၤ, လၢန့ၣ်ဘီၣ်သိၣ်လၢနတၢ်မိၢ်ပှၢ်ဒိၣ်ဝဲ, ပှီၤဃီၤဝဲသ့ၣ်န့ၣ်, လၢပှီၤသ့ၣ်န့ၣ် ဖးဘံၣ်ခိၣ်လၢသ့ၣ်ခီၣ်ထံးနၤ ပှၤတဂၤချ့တၢ်လံ, တဘ့ၣ်အဃိန့ၣ် အဝဲပှီၤလၢသ့ၣ်ခီၣ်ထံးန့ၣ် ဖးဘံၣ်ခိၣ်န့ၣ် ညိဒီးပဲာ်ထီၣ်တထံၣ်န့ၣ် ဖျိးလၢသ့ၣ်ခံန့ၣ် အဝဲဖီၣ်ဝဲသ့ၣ်ဒ်ဘုဆွါဆွါနၤ, ဘီၣ်သိၣ်န့ၣ်န့ၣ် လူၤဒဲဒီး လူၤဒဲ လူၤဒဲ လူၤဒဲဖဲန့ၣ်တဘ့ၣ်အဃိန့ၣ်, ပှၤမၤကဒံမၤကဒါသ့ၣ်ညါဘၣ်နၤ ဖးဘံၣ်ခိၣ်ဖျိးထီၣ်ထံၣ်န့ၣ်လၢ တၢ်ဖီခိၣ်လၢလ့တလ့နၤဖီခိၣ်လၢဟဲလီၤဝဲမုၢ်ဆါခီန့ၣ်, နတဘျီန့ၣ်ဘီၣ်သိၣ်န့ၣ်န့ၣ် ဘၣ်ဖဲန့ၣ်သဒံလီၤတိၢ်ဝဲ ဆိကမိၣ်ဝဲဖးဘံၣ်ခိၣ်အိၣ်ဖဲန့ၣ်တၢ်ဖီၣ်ထံးနီၤ ဝ့ၢ်ပှၤဝံၤဝါခွံခွါဝဲဒၣ်ဒီးကလုၢ်ဒီးကိးပသူန့ၣ်, သ့ၣ်ကးဝးကးယံၤလီၤ ဘၣ်ဃးလၢသ့ၣ်ဖိဝၣ်ဖိန့ၣ်, ဖးဘံၣ်ခိၣ်လၢလ့ခိၣ်လူန့ၣ် ပဂီၢ်လီၤဃီၤဝဲကျိန့ၣ်လိၤလိၤဒီးခိၣ်ထံပီဒီးခိၣ်ထံပီန့ၣ် ဖးဘံၣ်ခိၣ်ခိးဝဲလီၤထံးန့ၣ် ကျိပီဒီးကဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျိပီဒီးဖဲန့ၣ်တထံၣ်ဃီဝံၤန့ၣ်, ဘျါအ့ၣ်န့ၣ်ခုၣ်လံလူဝဲဖဲန့ၣ်ကလၢ်ပာ်နၤ, တဘျီန့ၣ်ဘီၣ်သိၣ်န့ၣ် ခိၣ်ဆိလီၤသးဖဲန့ၣ်လ့ခီၣ်ထံးဖဲန့ၣ် ဘရူၤန့ၣ် ဝ့ၢ်ပကိးပသူဝဲလၢကလုၢ်ပှၢ်သံဖဲန့ၣ်ထံးန့ၣ် တၢ်လီၤကဆှၢလံ. မိၤဆိဖးဒိၣ်ဖးဘံၣ်ခိၣ်န့ၣ် ပတံၤလီၤဝဲကျိချံပာ်သးဃဲ, ဃဲဃဲန့ၣ်, အိၣ်လၢလ့ခိၣ်န့ၣ်တၢ်ဖးထီၣ်ညါနၤ, ဖးပျဲၢ်န့ၣ် ပညိလီၤညါန့ၣ်, ဆူၣ်န့ၣ်, လီၤတဲာ်လၢ ဘီၣ်သိၣ်တဒုန့ၣ်အမဲာ်ညါဆူၣ်န့ၣ်, လၢခီၣ်ဒ့န့ၣ်ဆူၣ်န့ၣ်, ဘီၣ်သိၣ်ဒုန့ၣ်တၢ်ကွၢ်ဃီဒီး နပှၤအံၤပှၤကၠိဆူၣ်ကမီၤဆူၣ်, တဘ့ၣ်အဖိန့ၣ်, ဖးဘံၣ်ခိၣ်ညိဒီးအကျိန့ၣ်, ဘီၣ်သိၣ်ဖးဒိၣ်, သုကဲတၢ်အၢတၢ်သီတၢ်ဝံတၢ်နါဒီး, သုအၢသုသီမးတဘၢဘၢအံၤ, ယၤ, ဖးဘံၣ်ခိၣ်, ယပာ်လီၤယသးလၢ ယဟဲယီၢ်လီၤသုတၢ်လီၢ်တၢ်ကျဲသုဟီၣ်ကဝီၤအံၤန့ၣ် ဘၣ်ဃးလၢတၢ်အၢတၢ်သီတၢ်ဝံတၢ်နါန့ၣ်, ယကမၤလီၤတူာ်ဝဲဒၣ်စၢၤလီၤ. ယတဘၣ်သးပာ်တ့ၢ်နီတမံၤဘၣ်. ယကမၤလီၤတူာ်ဘၣ်ဃးလၢတၢ်အၢတၢ်သီတၢ်ဝံတၢ်နါလီၤ. အဘီၣ်သိၣ်န့ၣ်န့ၣ် တၢ်တဲဝဲဒၣ်ခးတကဲလၢၤဘၣ်. နကွၢ်က့ၤဖးဘံၣ်ခိၣ်န့ၣ်, မဲာ်သၣ်ချံန့ၣ်ဆံးလီၤ, ဆံးလီၤနၤ ဒ်သိးဒီး ပကတဲလၢကဘံၣ်လီၤမဲာ်န့ၣ်, ဖးဘံၣ်ခိၣ်ဒီးကွၢ်ဒီး နဟူထီၣ်ကဒီးတထံၣ်, ကျိချံတၢ်အူတၢ်ပီညါဒီး လိၣ်ချံလၢတၢ်အူတၢ်ပီလၢဆူၣ်န့ၣ်ဒီး, တဲဝဲကတၢၢ်န့ၣ် ဘီၣ်သိၣ်န့ၣ်မဲာ်ဘံၣ်လီၤနၤ. တုၤလၢမဲာ်ဘံၣ်လီၤန့ၣ်, တၢ်တဲပှၤဖးဘံၣ်ခိၣ်ကွၢ်တၢ်ဘျါဘျါဧၢ, ဘီၣ်သိၣ်သံဝဲဖဲအံၤသံဒၣ်ဝဲဒၣ်ကျိာ်, ဖးပျဲၢ်က့ၤ အိၣ်ဝဲဒၣ်လၢအလီၢ်န့ၣ်, နတုၤလၢက့ၤဝးလီၤဘၣ်လီၢ်, ဖးပျဲၢ်ဆ့ၣ်နီၤလီၤဃဲ, ပူၤဆွံလီၤအါထီၣ်ဝဲသ့ၣ်မုၢ်ခံဖဲန့ၣ် သၢခံလွံၢ်ခံန့ၣ် မ့ၣ်အူန့ၣ်ကဲထီၣ်ဒိၣ်ထီၣ်စဲဖိ, ဖးပျဲၢ်ကွၢ်ဒီး ဘီၣ်သိၣ်ဒ်နၢပှၢ်မး ဟုဟုနၤ အိၣ်ပၠးဖဲန့ၣ်ခံဒု, အဒိၣ်တဒုဆံးတဒုနၤ ကွၢ်ဝဲဒ်ဖးခံဒုဒုနၤ ဖးပျဲၢ်ဆိကမိၣ်တၢ်လၢသးပူၤ တၢ်လီၢ်တၢ်ကျဲဝဲဟဲတုၤ တကဲဖိဒံးလီၤဒီး, တအိၣ်ထုးပသံဘၣ်ဃးလၢဘီၣ်သိၣ်ဝံဘီၣ်သိၣ်နါဖဲခံဒုဒု, နတပြဲတၢ်ဘၣ်ဃးတၢ်လီၢ်ဝဲဒု ကဘၣ်မ့ၢ်ဘီၣ်သိၣ်ဝံဘီၣ်သိၣ်နါအိၣ်အါလီၢ်ဒီးဟးသၢတၢ်လီၢ်ဝဲ, ပှၤတမ့ၢ်တၢ်ကလီကလးတၢ်ထါမတၤအံၤစံးပြဲယံၤမုၢ်, ဒီးဝဲ, ဟဲဘၣ်လံဒု တၢ်အၢတၢ်သီဒုကဘၣ်စ့ကဲန့ၣ်လီၤ. မ့ၢ်တၢ်ဝံအတၢ်နါတဲပြဲအပီတဃာ်သ့ၣ်ညါဘၣ်, ကလံၣ်ကလီကလိၣ်ဒီးသးလၢဖိလၢမါလၢမုၣ်ကနီၤဖိသၣ်ခွါသ့ၣ်ညါဘၣ်. ပှၤ, မ့ၢ်တချုးယခံဘၣ်ဒီးယစ့လၢပျးလီၤ. ဖးဘံၣ်ခိၣ်တဲဝံၤဒု, ကကျါလီၤခိၣ်ကျဲ, ကျဲကျဲနၤ, ပှၤဝဲနံၤကမူၣ်မူၣ်နၤ, ပှၤပလၢၢ်ဘၣ်ဝဲလၢ နဘၣ်ဃးလၢအတၢ်အူတၢ်ပီအကၠိဒီး ဖးဆူညါ, အဝဲန့ၣ်သ့ၣ်ညါလီၤသး, ဒီးကသံၣ်ကသီကသံၣ်လၢအဖုဆဲန့ၢ်အီၤန့ၣ်, အတၢ်ဖးဆူညါနၤဧၢ, ဘၣ်ဃးလၢဟးနူမးန့ၣ်, ဘၣ်ဃးလၢတၢ်အုးတကပၤန့ၣ်, အဒီးဖးဘံၣ်ခိၣ်န့ၣ် အဝဲဆိကမိၣ်ထီၣ်ဒီးဝဲလၢ တၢ်အူတၢ်ပီယဲယသ့ဒၣ်တကဲဖိတမှဲၤဖိအတၢ်ဆူၣ်မးတဘၢဘၢဒီး, ဘၣ်ဒီးဘၣ်ဃးလၢယတကိးခွါဖးချိၣ်တဂၤန့ၣ်ဒုး, ပှၤတဂၤန့ၣ် ပှၤဃးဃးဃ့အသၢ ပှၤဂၤန့ၣ်ဒုး နလၢခံဒုး ယဘၣ်လဲၤမၤလိတၢ်အူတၢ်ပီလၢအအိၣ်ဒံးယဲနၤ, ယတမၤလိတသ့ဘၣ်, ဖးပျဲၢ်ဆိကမိၣ်ပာ်ဝဲဃဲ, ဖဲန့ၣ်တဘ့ၣ်အဖိန့ၣ်, အဝဲဆိကမိၣ်တၢ်ဝံၤန့ၣ်န့ၣ်, အဝဲကနံၤနီၢ်သးဒီးလၢၢ်ဖဲန့ၣ်တဖျၢၣ်န့ၣ် အဝဲအိၣ်ဝဲနၤခီဝဲနၤ ဒွးဝဲမတၤဒုးကဟဲဒ်လဲၣ်, ခီခီခီဖဲန့ၣ်တနၣ်ရံၣ်ဘၣ်တနၣ်ရံၣ်, တနၣ်ရံၣ်ဘၣ်တနၣ်ရံၣ်နၤ, ဖးဘံၣ်ခိၣ်ဘၣ်တထံၣ်န့ၣ် မဲာ်သၣ်ချံဘံၣ်ခ့ကဒၢဒၢကဒၢဒၢနၤ, မံဒုတမံဘၣ်, ခီခီဒီးကတုၤလၢ 3 နၣ်ရံၣ်, 3 နၣ်ရံၣ်ဘျဲၣ်ဘျဲၣ်လၢန့ၣ်, တၢ်ဟဲယီၢ်သ့ၣ်ဒ်သိးတခါနၤ ဖြဲး, ပြဲးနၤ, ဟဲနၤ, ဖးဘံၣ်ခိၣ်မဲာ်တပှၢ်လီၤန့ၣ်နၤဧၢ, နမၤတကဲလၢကမံခ့လၢၤ, ဝဲတၢ်ဟဲဘူးထီၣ်ဘူးထီၣ်န့ၣ် တဘျီဝဲန့ၣ်တၢ်ပၢၢ်လၢ ဖုသးပှၢ်, ဖုသးပှၢ်ထီၣ်ဒီးဘီဘိတဘိနၤဧၢ, ပျိၢ်တကူတၢ်တဲဝဲအါအါ ပျိၢ်တကူတပှၢ်တၢ်နၤ, ဘၣ်လၢ 100 ဘျဲၣ်လံအသ့ၣ်ညါဘၣ်, ဖးပျဲၢ်ညါထု ထုနၤ, ပှၤဖုသးပှၢ်န့ၣ်, ပှၤခိၣ်သးဃံဆိဝါဟၢကလးနၤ, ဟဲတုၤန့ၣ်, အဝဲကွၢ်လီၤဝဲဖးဘံၣ်ခိၣ်နၤ, ဟဲဒ်တမ့ၢ်လၢဟဲဝးလီၤတုၤလၢဖးဘံၣ်ခိၣ်ဘၣ်, ဟဲလၢတၢ်ချၢဃံဖးယံၤဖိညါက့ၤ, ကွၢ်ဃီဒၣ်, ဝဲ, ဖုလံၤဖးဘံၣ်ခိၣ် နၤအံၤနဟဲအိၣ်လၢဖုတၢ်လီၢ်တၢ်ကျဲ, နမၤသံမၤဒၢးဖုဒံၣ်ဖုဖိဖုဖိဖုလံၤဒုး, တလိၣ်ဆိကမိၣ်လၢနကပူၤတဂ့ၤ, နကၠိကဆူၣ်ထဲလဲၣ် နကမီၤကဆူၣ်ထဲလဲၣ်န့ၣ်, လဲၤ, နမ့ၢ်လီၤဝဲနီၢ်ကဒီးဆူညါဒုး နကတိၤတၢ်အၢတၢ်သီသ့ၣ်တဖၣ်န့ၣ်, ဆူၣ်န့ၢ်အလီၢ်ဒံး နကတိၤတၢ်အၢတၢ်သီဆူၣ်န့ၢ်ဒံးအလီၢ်ဒံး, နဆိကမိၣ်န့ၣ်လၢဖုတသ့ၣ်ညါနဂ့ၢ်နကျိၤဘၣ်န့ၣ်, ကဆီဒူနၤကွၢ်အိၣ်လီၤ, နဒူန့ၣ် နဒါဒူလီၤ, ဒၣ်ဝဲ, ဖုဒုးကပျဲအိၣ်မၤနၤလၢအမုာ်အခုၣ်ဘၣ်စၢၤဃီ, တနၤညါဒုးဖုတမၤစိာ်နၤလၢၤဘၣ်, ဘၣ်မနုၤအဃိလဲၣ် ဖုဒုးကဘၣ်ကွၢ်လၢနတၢ်အိၣ်သးဒံး နကွၢ်လၢခဲဂီၤမး, ခဲဂီၤဒုးမံလၢမံအီၣ်မ့ၢ်ဘျဲအီၤ, လီၤဝဲဆူညါဒုးနကထံၣ်ဘၣ်တၢ်လီၤ, နမ့ၢ်ဘၣ်သးစ့မးပှၢ်တဘ့ၣ်တဘၢဘၢအံၤန့ၣ်, ဒၣ်ဝဲ, တိၢ်နီၣ်ဃာ်, နထံၣ်လၢပကဲပှၤအၢပှၤသီန့ၣ် တိၢ်နီၣ်ဃာ်, ဖုသးပှၢ်တဲတၢ်ဝံၤန့ၣ် ဆဲးထူနီၣ်ယါမး ဘီဘိဒီးအခံဒီးဟီၣ်ခိၣ်လိၤန့ၣ် ဖူဖူဖူ, သၢထံၣ်န့ၣ်, ဟီၣ်ခိၣ်ကမူၣ်ခုၣ်လံလူပာ်အံၤလီၤ, တဘျီန့ၣ် လၢတဖျါမဲာ်အတီၢ်ပူၤဒီး ဖုသးပှၢ်န့ၣ်လီၤမး, ဖးဘံၣ်ခိၣ်ကွၢ်တၢ်ဘျးဘျး, မးဒီးဖုသးပှၢ်ဒုးကနၣ်လၢအပိာ်ဒုးကဘၣ်မ့ၢ်ဒၣ်ခူကစၢ်ကီၢ်ကစၢ်ဧၢ ဒၣ်ဝဲ, ဘၣ်ဆၢနီတမံၤ, နပှၢ်တဘ့ၣ်ပူၤနဒံၣ်နဖိနဖိနလံၤကအါညီဆံးအါလဲၣ်, တကျိချံပှၤသးလိၤချံဘျါအ့ၣ်စရံဖိဒီဒူၣ်ဝဲ, ထၢၣ်ဒီဒီတဖျၢၣ်ညါဒုး ဘၣ်ဆၣ်သနာ်က့ဒုး ပှၤဘၣ်မၤဆူၣ်ထီၣ်ကဲနၤဧၢ, အဖးဘံၣ်ခိၣ်န့ၣ် အဝဲကဘၣ်မၤဆူၣ်ထီၣ်လိာ်ချံနၤဧၢ, အလိာ်ချံန့ၣ် နခးဝဲတၢ်အၢတၢ်သီန့ၣ် ကဘၣ်ခးဝဲဘၣ်တဒုဒုန့ၣ် ခးဝဲခံထံၣ် ဘၣ်တခါခါန့ၣ် ဘၣ်ခးဝဲသၢထံၣ်ညါ အလိၤညါဘၣ်ဒီး ဘၣ်မၤလၢတထံၣ်တဒုလီၤနၤဧၢ မိၤဆိဖးဒိၣ်ဖးဘံၣ်ခိၣ်န့ၣ်, အဝဲအပူၤကဲလီၤမ့ၣ်အူန့ၣ် တၢ်အိၣ်ဒီးသွဲၣ်လါက့ၤ, သွဲၣ်လါန့ၣ် အဝဲသွဲၣ်ဝဲပြံပြံဖိ နီၢ်သွဲၣ်ဝဲကၠူအါခိၣ်တစဲးဖိ, ဒ်သိးဒီး နီၢ်ပှၤကွဲးတၢ် ပှၤကိးလၢခဲဒၣ်ယါန့ၣ်, ဖးဘံၣ်ခိၣ်န့ၣ် ထီၣ်အုးဒီးဝဲလိာ်ချံဖဲန့ၣ်တဘိန့ၣ်, ဖးပျဲၢ်ဆးလီၤဝဲအ့ကွဲးလံ, နဆးလီၤဝဲအ့ကွဲးလၢလိာ်ချံလိၤန့ၣ်နီၢ် အိၣ်လီၤကွဲးသူဝဲယါန့ၣ်တစဲးဖိလီၤ တလိၣ်လၢကွဲးဝဲလၢလီၤဂာ်ကဲယါန့ၣ်တမ့ၢ်ဘၣ် နီၢ်တၢ်အူတၢ်ပီအကၠိဝဲ, ဖးဘံၣ်ခိၣ်ကွဲးလီၤဝဲဖဲန့ၣ်ဃဲ, ဃဲန့ၣ်ရူလီၤဝဲတၢ်အူတၢ်ပီနံၤနူနံၤနူကွဲးဝဲတဖျၢၣ်ဘၣ်တဖျၢၣ်, တဖျၢၣ်ဘၣ်တဖျၢၣ်နၤ, ပှၤတပျ့ၤတပျ့ၤတုၤလၢမုၢ်ဝါန့ၣ် ဒီဒီတနၤညါန့ၣ် ဖးဘံၣ်ခိၣ်တမံဘၣ်နီတစဲးဘၣ်နၤ, ပှၤတုၤလၢမုၢ်ဝါတၢ်တဘျီန့ၣ် ဘၣ်ဃးလၢလိာ်ချံန့ၣ် တၢ်တဲဝဲတၢ်အိၣ်လၢအဖျၢၣ်လၢအကယၤညါက့ၤနၤဧၢ ကွဲးလီၤဝဲအ့ကွဲးန့ၣ် ဝံၤကိးဖျၢၣ်ဒဲး ဆးလီၤဝဲသးသမူန့ၣ် ပှၤဆူၣ်န့ၢ်အလီၢ်သၢကသုနၤဧၢ, ဝံၤန့ၣ် ဖးပျဲၢ်နံၤဒီးကမူၣ် ကမူၣ်တၢ်တဲဒီးဝဲ, ဒၣ်ဝဲ, ဖုသးပှၢ်တဂၤဒုး, နကတၢၢ်လီၤနသးလၢယၤတၢ် တအိၣ်ဒီးကဒီးနၤတဘျီဒီး ယကဖၢညီနထံၣ်ဧါ, တဘျီညါဒုး ယလိာ်ချံတရီဖးန့ၢ်လီၤဧါ, တအိၣ်နီၢ်ကဒီးနၤတဘျီဘၣ်လဲၣ်, ဖးဘံၣ်ခိၣ်န့ၣ် တ့ၢ်လီၤကဒီးဝဲလိာ်ချံလၢဆူၣ်ဆူၣ်န့ၣ်တဖျၢၣ်န့ၣ် ဒွးဝဲဒုးတၢ်ဝံတၢ်နါတဆူၣ်ထဲလဲၣ်ဆူၣ်ဆူၣ်ဒုး ဘၣ်ဒီးလိာ်ချံလၢတဂ့ၤ, ဘၣ်တဘျီဃီဒုး, ဝံကလၤပိၢ်ဖးဒီးခီကၠီဖံလံခီ, တဘျီန့ၣ် မိၤဆိဖးဒိၣ်ဖးဘံၣ်ခိၣ်န့ၣ်, ခီဖျိလၢပကတဲလဲၣ် ဒီဒီတနၤတမံဘၣ်အဃိန့ၣ်, နကစၢ်ဒုး ဘၣ်မံလၢမုၢ်ကဆါခီတၢ်စဲးကွဲးဖိဝဲနၤ, တမံဘၣ်တသ့ဘၣ်နၤ, အဝဲကွၢ်တၢ်ခိၣ်တၢ်ဃၢၤ, တၢ်လီၤတိၢ်လီၤဆီလၢအဂုၤအဂၤဒုးတအိၣ်ဘၣ်, ဘၣ်ဆၣ်သနာ်က့န့ၣ် အဝဲကွၢ်လၢထံကျိတဘိန့ၣ် တၢ်ယွၤသီၣ်ရ့ရ့ရ့နၤ ဒီးကပၤန့ၣ်ဘီၣ်သိၣ်ပှၢ်သံဖဲန့ၣ် ခံဒုသံန့ၣ်နၢညါမးဟုဟုနၤ တဘျီန့ၣ်ဖးဘံၣ်ခိၣ်န့ၣ်လဲၤကီးနၤ, လဲၤလၢထံဖိကျိန့ၣ်လဲၤကွၢ်ဖုး, အဝဲဖုးမးဆၢဖုးနၤ, ဒ့ၣ်ပြါညၣ်ပြါဝဲဖဲန့ၣ်တဘျီဃီန့ၣ်, ဖးပျဲၢ်ကွံာ်လီၤလၢၢ်ဖိဖဲန့ၣ်တဖျၢၣ်ဖျုး, ဒီးလၢၢ်တဖျၢၣ်ဒီးထံတပိာ်ဖးသးဒီးလဲၣ်, အဖးဘံၣ်ခိၣ်ကွၢ်တၢ်ယၤခီယၤခီအီၤ, နံၤဒီးဝဲကမူၣ်, နတၢ်ထံၣ်တခါဒၣ်, အခိၣ်သီဒၣ်လဲၤလီၤဝဲတသ့ဘၣ်န့ၣ် ခီဖျိအိၣ်ဒၣ်ကစူၤကစၢ်ဧါ, တအိၣ်ဒီးဖးဘံၣ်ခိၣ်န့ၣ် မ့ၢ်ကစူၤကစၢ်မ့ၢ်သ့ၣ်ညါဘၣ် နၢမုၢ်နၢထံလီၤမၢ်လၢာ်လံအဃိန့ၣ်, ဖးဘံၣ်ခိၣ်သ့ၣ်ညါဘၣ်လၢအ, ထံတဘိလၢအကစူၤကစၢ်မ့ၢ်တအိၣ်ဘၣ် မ့ၢ်တဝံတနါဘၣ်ဒီး အီသံးလီၤမုၢ်, ဖးဘံၣ်ခိၣ်န့ၣ် ပှၤ မၤဖီအီၣ်တ့ၢ်အီၣ်ဒၢးပှဲၤဝဲထံဖိနိဖိဖဲန့ၣ်လ့ခးလၢ်တီၤန့ၣ်, အိၣ်ဘှံးအိၣ်သါကဒီးဖဲန့ၣ်ဒွးဝဲ, တနံၤညါဒ်ကဘၣ်အိၣ်ဘှံးအိၣ်သါဖဲ, လၢခဲဂီၤမးကဘၣ်လဲၤတၢ်ဆူညါ, ခဲဂီၤမးကဘၣ်လဲၤဆူညါ, မ့ၢ်လဲၤခဲခဲဒ်ဂံၢ်တအိၣ်ဘၣ်. တဘျီန့ၣ်ဖးဘံၣ်ခိၣ်န့ၣ်တၢ်, ပမၤအီၣ်မၤအီ, အိၣ်ဘှံးအိၣ်သါဖဲန့ၣ်တတီၤဖိဒၣ် ကဘၣ်မံထီၣ်ဂံၢ်ဧဲ, တမံထီၣ်ဂံၢ်တသ့ဘၣ်. မုၢ်ဆါခီသ့ၣ်ဂ့ၤန့ၣ် ကဘၣ်မံထီၣ်ဂံၢ်လီၤ. အဃိန့ၣ်ဒီး တမံဘၣ်ဒ်အိၣ်တမုာ်ဘၣ်. တဘျီန့ၣ်ဖးဘံၣ်ခိၣ်န့ၣ် နီၣ်လၢဂီၤခီလံၤလံၤန့ၣ် ဖးပျဲၢ်တီလီၤဝဲဒၣ်ဒီး အဝဲမံဝဲဒၣ်လၢလ့တလ့န့ၣ်အခးလၢ်န့ၣ်လီၤ. အဃိန့ၣ် ကဲနီၣ်ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်လံၤသ့ၣ်ပှီၤသ့ၣ် ဒီးဒီပုၢ်ဒီဝဲၢ်ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, မိၤဆိဖးဒိၣ်ဖးဘံၣ်ခိၣ်အကူး 16 ဒုးကတၢၢ်ဝဲဒၣ်ဖဲလီၤ. အဃိန့ၣ် တၢ်ကူး 16 ကူးန့ၣ် မ့ၢ်မုာ်ဧါတမုာ်ဧါဒ်ယတသ့ၣ်ညါဘၣ်နၤဧၢ. မ့မ့ၢ်လၢယနီၢ်ကစၢ်ဒုး ပှၤယတဲဒၣ်ဒီးမံစူၣ်မံခ့ လၢဒီးပျ့ၤန့ၣ် ပှၤကဖိဒီးနၤဧၢ. အဃိန့ၣ်ဒီးသဲၣ်ဖးဘၣ်, ဒီးယတဲတၢ်ဒုးဘၣ်သ့ၣ်သ့ၣ်ဒုး ပှၤကညးဖုတစဲးကွဲဖိ အဃိန့ၣ်ဒီးဝံသးစူၤလီၤ. ပှၤလၢကနၣ်မ့ၢ်တစဲးဘၣ်တရၢန့ၣ် တမံၤဂ့ၤတမံၤဂ့ၤ, ယတဲတၢ်ဒီးမ့ၢ်လီၤတိၢ်လီၤတဲာ်ကမူၤကမၣ်တလၢကၠီပှၢ်လၢအဂုၤအဂၤမ့ၢ်အိၣ်ဒီးဝံသးစူၤလီၤ. စံးဘျုးအပှၤကနၣ်တၢ်ဖိကိးဒံကိးဂၤဒဲးလၢဟ့ၣ်ဂံၢ်ဘါဘၣ်ဖးဘံၣ်ခိၣ်, ဒီပုၢ်ဒီဝဲၢ်အိၣ်တဂၤက့ၤ, ဟဲတဲယၤဘၣ်သးကနၣ်ဝဲလၢတၢ်အူတၢ်ပီလၢအဆူၣ်နၤဧၢ. ဝဲဒီးခိးကွၢ်လၢခဲဂီၤမးနီၤ ယမ့ၢ်ချုးမ့ၢ်ဒါမး ယကပျၢ်လီၤနသုပူၤလၢအသီတဖျၢၣ်ဒီးအဆဲးတအိၣ်ဘၣ်. မ့မ့ၢ်လၢဖးဘံၣ်ခိၣ် 17 ကိးဒုးဘၣ်သ့ၣ်သ့ၣ် ပကဘၣ်အိၣ်ခိးလၢ ခဲ 10 ဧါလၢန့ၣ်လီၤ. လၢမုၢ်ဟါထီၣ်အမုၢ် 2 နံၤဧါလၢန့ၣ်လီၤ. အဃိန့ၣ်ဒီးဝံသးစူၤ, ယတဲတၢ်မ့ၢ်လီၤတိၢ်လီၤတဲာ် တဲတၢ်မ့ၢ်ထီဖုဒီးဝံသးစူၤလီၤ. မ်နသုကမၤန့ၢ်အီၤကဲပူၤဒုၣ်ပူၤဒါ, အိၣ်ဆူၣ်အိၣ်ချ့ဘၣ်မုာ်သးဖှံ, နီၢ်လၢအကတီၢ်အံၤန့ၣ် မ့ၢ်ဒၣ်တၢ်ဆၢဂ့ၤဘၣ်နသုန့ၣ် ပှဲၤအံၤလီၤ. တၢ်ဘျုးလီၤနီၤ.